စံးဘျုးကစၢ်ယွၤဒိၣ်မး လၢပန့ၢ်ဘၣ်ကဒီးတၢ်ဆၢကတီၢ် လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ကစၢ်ယွၤ ဒီးပကစံးထီၣ်ပတြၢၤဘၣ်ကစၢ်ယွၤအဃိလီၤ. ဒီးတနံၤညါအံၤန့ၣ် ပသးခုဒိၣ်မး လၢပချုးန့ၢ်ဘၣ်ကဒီး ပခရံာ်တၢ်အိၣ်ဖှိၣ် ပှဲၤထီၣ်ဝဲဒၣ် 22 ဝီတဝီ တၢ်လဲၤခီဖျိ ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် လၢဒ်ပအိၣ်ဒီးသးစၢ် ဒီးဒ်ပမ့ၢ်ပှၤလၢအကျဲးစၢးတၢ်ဖိအသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး လၢအနံၣ် 20 ဘျဲၣ်အတၢ်လဲၤခီဖျိအပူၤန့ၣ်ဒီး ကစၢ်ယွၤဆိၣ်ဂ့ၤဆှၢခီဖျိပှၤ အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတဟါညါအံၤန့ၣ် ပဝဲကိးဂၤဒဲး တချုးလၢပလဲၤဒ်လၢတၢ်ဘူၣ်တၢ်ဘါဒံးဘၣ်ဒီး ပကစံးထီၣ်ပတြၢၤကစၢ်ယွၤလၢအဆိလီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ် အုၣ်အသး တၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ် အကမၣ်တအိၣ်နီတဘျီဘၣ်. ပမ့ၢ်စံးဘျုးကစၢ်ယွၤအဃိန့ၣ် အအံၤမ့ၢ်တၢ်တခါ လၢပမၤတၢ်လၢအဂ့ၤ လၢအဘၣ်ကစၢ်အသးန့ၣ်လီၤ. အဃိဒီး တနံၤညါအံၤန့ၣ် တမ့ၢ်ထဲပဝဲသူၣ်ဘီၣ်သးစၢ်သ့ၣ်တဖၣ်ဘၣ်. ပဝဲသူၣ်က့သးပှၢ်, ပမိၢ်ပပၢ်, ပဖံပဖု, ပဝဲကိးဂၤဒဲးစ့ၢ်ကီးန့ၣ် အလီၢ်အိၣ်လၢပဘၣ်စံးထီၣ်ပတြၢၤကစၢ်ယွၤ, ဒ်ပစံးထီၣ်ပတြၢၤတ့ၢ်လံအသိး, ပကစံးထီၣ်ပတြၢၤသကိးဆူညါ, တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. တဟါညါအံၤ ပအိၣ်ဒီးတၢ်သးဝံၣ်ခံယုၢ် လၢပကစံးထီၣ်ပတြၢၤကစၢ်ယွၤ, တၢ်သးဝံၣ်တၢတယုၢ်န့ၣ် အခိၣ်တီမ့ၢ်ဝဲဒၣ် ပမ့ၢ်ယွၤအပှၤမၤသကိးတၢ်, ပမ့ၢ်ယွၤအပှၤမၤသကိးတၢ်, သးပှၢ်လၢသးပှၢ်အလီၢ်, သးစၢ်လၢသးစၢ်အလီၢ်, ဒီးဖိဆံးသ့ၣ်တဖၣ်စ့ၢ်ကီးလၢဖိဆံးအလီၢ်, တနံၤအံၤပကဘၣ်မ့ၢ်ပှၤသ့ၣ်တဖၣ်လၢမၤသကိးတၢ်အဃိဒီး မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးတဘျီဃီန့ၣ်လၢတၢ်ဒိးအးလီၤက့ၤပသး လၢပကစၢ်ယွၤအစုပူၤ လၢပကမူဒီးမၤအတၢ်မၤအဂီၢ်န့ၣ်လီၤ. ဒီးတၢ်သးဝံၣ်ခံယုၢ်တယုၢ်န့ၣ် ကမ့ၢ်တၢ်စံးထီၣ်ပတြၢၤကစၢ်ယွၤ လၢမ့ၢ်ဝဲဒၣ် တၢ်ဒိၣ်စၢ်ယွၤန့ၣ်လီၤ. အဃိဒီးတဟါညါအံၤပအိၣ်ဒီး ပပုၢ်သ့ၣ်တဖၣ်, သးစၢ်ခိၣ်နၢ်သ့ၣ်တဖၣ်လၢကတီခိၣ်ရိၣ်မဲဒီးဆှၢပှၤ လၢတၢ်စံးထီၣ်ပတြၢၤကစၢ်ယွၤလီၤ. ဒီးပကွဲမုာ်ဘၣ် သးစၢ်ခိၣ်နၢ်သ့ၣ်တဖၣ်ကိးဂၤဒဲး လၢကဟဲထီၣ်ဒီး ဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢ တၢ်သးဝံၣ်စ့ၢ်ကီးန့ၣ်တက့ၢ်. ပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး ပ ဂဲၤဆၢထၢၣ်မ့ၢ်ကဲဒီးမ့ၢ်န့ၢ်အဃိန့ၣ် ပကဝံသးစူၤဂဲၤဆၢထၢၣ်တစိၢ်ဖိ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်စ့ၢ်ကီးန့ၣ်တက့ၢ်. တၢ်သးဝံၣ်ခ့ယုၢ်တယုၢ် အခိၣ်တီမ့ၢ်ဝဲဒၣ်တၢ်ဒိၣ်ကစၢ်ယွၤ, ပကစံးထီၣ်ပတြၢၤသိးကစၢ်ယွၤလၢပသးဒီဖျၢၣ်ညါ, ကစၢ်လၢအမ့ၢ်ကစၢ်လၢအဒိၣ်ကတၢၢ်လီၤ. ဒီးကစၢ်လၢအထီကတၢၢ်, ဒီးမ့ၢ်ကစၢ်လၢအသ့တၢ်လၢာ်, တနံၤညါအံၤပဝဲ အဖိလံၤပျဲၢ်ဘီၣ်သ့ၣ်တဖၣ် ပကစံးထီၣ်ပတြၢၤသိးပကစၢ် လၢသူၣ်ဒီဖျၢၣ်သးဒီဖျၢၣ်ညါ, လၢအဆိၣ်ဂ့ၤပှၤ, လၢအဆှၢခီဖျိပှၤ, လၢအသ့ၣ်ညါပှၤ, လၢအကွၢ်ထွဲပှၤ, ဒီးလၢအတသးပ့ၤနီၣ်ပှၤနီတဘျီလၢပတၢ်အိၣ်မူပူၤ, ကစံးထီၣ်ပတြၢၤကစၢ်ယွၤလၢသးဒီဖျၢၣ်ညါ, တၢ်သးဝံၣ်အခိၣ်တီမ့ၢ်ဝဲဒၣ် တၢ်ဒိၣ်ကစၢ်ယွၤ. ယွၤယကစၢ်, ယွၤယကစၢ်, ကမၢကမၣ်ယဲဒိၣ်မး, ယဆိကမိၣ်ထီၣ် ယစူၢ်တၢ်မၤလီၤလး, တၢ်လၢပဂီၢ် ဒုးနဲၣ်အတၢ်လၤကပီၤ, ကလံၤဒီးလီၤ တဲနၤအစိကမီၤ, ယသးယဲၢ်, ယသးယဲၢ်ဧၢ, သးဝ ဖဲကစၢ်ခရံာ်, ဖဲကစၢ်ခရံာ် ကိးယၤဆူတၢ်လၤကပီၤ, တၢ်သးခုဒိၣ် ကလၢပှဲၤလၢယဂီၢ်, လၢတၢ်အဲၣ်ဒိၣ် တၢ်ဆီၣ်ထီၣ်သးစံးဘျုးယွၤ, ကစံးထဲတဲ ယွၤမ့ၢ်တၢ်ဒိၣ်ကစၢ်, ယသးယဲၢ်ဧၢ, ယသးယဲၢ်ဧၢ, သးဝံၣ်စံးပတြၢၤယွၤ, တၢ်ဒိၣ်စၢ်ယွၤ, တၢ်ဒိၣ်စၢ်ယွၤ, ယသးယဲၢ်ဧၢ, သးဝံၣ်စံးပတြၢၤယွၤ, တၢ်ဒိၣ်စၢ်ယွၤ, တၢ်ဒိၣ်စၢ်ယွၤ, ယသးယဲၢ်ဧၢ, ယသးယဲၢ်ဧၢ, သးဝံၣ်စံးပတြၢၤယွၤ, တၢ်ဒိၣ်စၢ်ယွၤ, တၢ်ဒိၣ်စၢ်ယွၤ, ယသးယဲၢ်ဧၢ, သးဝံၣ်စံးပတြၢၤယွၤ, တၢ်ဒိၣ်စၢ်ယွၤ, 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 တၢ်ဒိၣ်စၢ်ယွၤ. ကစၢ်သးဘိယွၤဧၢ, စံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအဒိၣ်ဝဲယိာ်ဝဲ, နမ့ၢ်ကစၢ်ထဲတဂၤလၢအကြၢးဒီးတၢ်လၤကပီၤ ဒီးတၢ်ယူးယီၣ်, ဒီးနမ့ၢ်ကစၢ်လၢဒိးန့ၢ်ကယဲၢ်မ့ၢ်ကစၢ်တဖၣ်, ဒီးနမ့ၢ်စီၤပၤခဲလၢာ်အစီၤပၤ, မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. တဟါညါအံၤမုာ်သးဘၣ်ပှၤဒိၣ်မး လၢပအိၣ်ဘၣ်လၢကစၢ်အဂီၢ်ပူၤ, ဒီးပစံးထီၣ်ပတြၢၤဘၣ်ကစၢ်အဃိလီၤ. ပၢ်ဧၢ, မုၢ်နံၤမုၢ်သီတၢ်အိၣ်မူ လၢတၢ်လဲၤခီဖျိခဲလၢာ်သ့ၣ်တဖၣ်အပူၤန့ၣ်, ပသ့ၣ်ညါလၢမ့ၢ်ဒၣ်ကစၢ်ယွၤဆှၢပှၤအဃိလီၤ. တမ့ၢ်လၢပဂံၢ်ပဘါ, တမ့ၢ်လၢပတၢ်ကူၣ်သ့ကူၣ်ဘၣ်, တမ့ၢ်လၢပတၢ်ပဲာ်ဖးနီၤဖးတၢ်သ့ၣ်တဖၣ်, ဒီးတမ့ၢ်စ့ၢ်ကီးလၢပတၢ်သံခွဲးကတီၤလီၤက့ၤပသးအဃိဘၣ်. မ့ၢ်ဒၣ်လၢကစၢ်အတၢ်အဲၣ်တၢ်သးကညီၤသ့ၣ်တဖၣ်အဃိ, ပစံးဘျုးကစၢ်လီၤ. ဒ်န့ၣ်အသိးကစၢ်ဧၢ, နကတဲာ်ကတီၤဒီးနဟ့ၣ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကသုးဘူးဘၣ်ပသးဆူနခီၣ်ထံးမဲာ်ညါ, ဒီးပအိၣ်စ့ၢ်ကီးဒီးနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကတိၤတၢ်ဒီးပှၤ, လၢသိၣ်ပှၤသီပှၤ, လၢအီၣ်ဂီၤကွံာ်ပသးသမူ လၢပအိၣ်လၢတၢ်ခံးတၢ်နၤအကျဲသ့ၣ်တဖၣ်, ဒီးဆှၢက့ၤပှၤဆူတၢ်မ့ၢ်တၢ်တီအကျဲ, တၢ်ဘျုးဒိၣ်မးန့ၣ်လီၤ ကစၢ်ယွၤဧၢ. ဒီးတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် စံးထီၣ်ပတြၢၤကစၢ်ယွၤ, ယွၤဧၢ, တူၢ်လိာ်ဒီးဒိကနၣ်ဆိၣ်ဂ့ၤမၤစၢၤ, ဒီးမၤလၢပှဲၤက့ၤတၢ်လၢလိၣ်ဒီးကစၢ်အဖိမုၣ်ဖိခွါလၢအစံးထီၣ်ပတြၢၤကစၢ်ယွၤ အဆးတဖၣ်အဆးစ့ၢ်ကီးန့ၣ်တက့ၢ်. ပၢ်ဧၢ, အိၣ်စ့ၢ်ကီးဒီးပှၤလၢတဟါညါအံၤပတၢ်ဘူၣ်တၢ်ဘါ, ဒီးတကတီၢ်ညါ တၢ်လၢအသီၣ်ထီၣ်တမံၤလၢ်လၢ်အံၤန့ၣ် ကမ့ၢ်တၢ်လၢဟဲခီဖျိသးလၢကစၢ်, ဒီးကမ့ၢ်တၢ်ဘၣ်ကစၢ်အသးနီၢ်နီၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤစ့ၢ်ကီး ပှၤလၢကမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤ စဲးဖီကဟၣ်တၢ်အပီးလီ line connection မ့ၣ်အူပာ်ဆါ, ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ် လၢကဘၣ်တၢ်သူဆိးကါအီၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ယွၤဧၢ, ပဟ့ၣ်လီၤအးလီၤတၢ်ခဲလၢာ် ဆူပကစၢ်အစုပူၤလီၤ. ပတၢ်ဂ့ၤတအိၣ်နီတမံၤဘၣ်. သးကညီၤတြူာ်ကွံာ်ညိကွံာ် ပတၢ်ဂံၢ်စၢ်ဘါစၢ်တၢ်တလၢတပှဲၤလၢအိၣ်ဒီးပှၤ, တူၢ်လိာ်ပသးပနီၢ်ခိ, တူၢ်လိာ်ပတၢ်စံးဘျုးနၤ, ဒီးအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါဒီးတကတီၢ်ညါ, ထဲလၢခရံာ်မံၤအဃိ ဃ့ဒီးစံးဘျုးက့ၤနၤ, ကွဲမုာ်နၤ, လုၢ်ထီၣ်အးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်နစုပူၤ, လၢကစၢ်အလၤကပီၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဒံနီၢ်ဂၤဒဲး လၢတဟါညါအံၤ စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်မ့ၢ်ဂ့ၤ, လၢတၢ်ဒ့တၢ်အူသ့ၣ်တဖၣ်မ့ၢ်ကိးဂၤဒဲး ထူထူတီတီတက့ၢ်. ဒီးတဟါညါအံၤန့ၣ် ပသးခုဒိၣ်မး လၢပအိၣ်ဒီးပသရၣ်, သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပကီၢ်ဆီထံလံာ်စီဆှံကၠိခိၣ် သရၣ် Doctor လုၢ်ဒိၣ် လၢတဟါညါအံၤ ဟ့ၣ်ဂံၢ်ဟ့ၣ်ဘါ ဒီးက့ၤခီဟ့ၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါအဂီၢ်မ့ၢ်ဂ့ၤ, ဒီးပပုၢ်ဒ့မုၣ်သရၣ်မုၣ်လၢကတၢ်ထုကဖၣ်ဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ဒီးသူၣ်ဘီၣ်သးစၢ်ကိးဂၤဒဲး လၢတဟါညါအံၤကမၤသကိးတၢ်, ပစံးဘျုးဘၣ်သုဒိၣ်မးန့ၣ်လီၤ. အခဲအံၤဒုးပကလဲၤဆူတၢ်ဘူၣ်တၢ်ဘါအဆၢကတီၢ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ် လၢပကျဲးစၢးကြၢးခိၣ် ပုၢ်ဒ့မုၣ်ထူထူဖီအစုပူၤ လၢအဝဲဒၣ်ကဟ့ၣ်န့ၢ်က့ၤတၢ်ဆၢကတီၢ် လၢတၢ်တီခိၣ်ရိၣ်မဲ ဒ်ပှၤပၢၤလီၢ်ဆ့ၣ်နီၤတဂၤအသိးန့ၣ်လီၤ. ခဲအံၤမ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိးပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 48, ထါအသီ 48, ကစၢ်ယွၤမ့ၢ်ပပၢ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကဆၢဒဲးစ့ၢ်ကီးန့ၣ်တက့ၢ်. ယွၤလၢပှဲၤဒီးအစိကမီၤ, ကလံၤမုၢ်မၤအတၢ်, မ့ၢ်မၤလိာ်မုာ်လၢတၢ်ပာ်ဖှိၣ်, မုၢ်န့ၣ်တလဲၤတၢ်ဘၣ်. ပီၣ်လဲၣ်လၢပီၣ်ပူၤထီၣ်တၢ်ဒီး ဟဲထီၣ်လၢခိတဖျၢၣ်, ကစၢ်ယွၤစံးကလုၢ်တဘီ, ဟဲထီၣ်ဆူခိတတုၤ, ကလံၤမုၢ်ဧၢ, သုဘၣ်ဆၣ် ကစၢ်အခွဲးတဟ့, ထိၣ်ဖိအသွံၣ်လၢသ့အခံ, သုမၤဟးဂီၤတန့ၢ်. ကစၢ်ယွၤအံၤမ့ၢ်ဝဲပပၢ်, ပှဲၤဒီးတၢ်အဲၣ်တၢ်ကွံ, မ်လၢအဝဲဒၣ်အိၣ်ပိာ်ပှၤ, ပပျံၤတၢ်နီတမံၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ပုၢ်ဒ့မုၣ်လၢဒ်န့ၢ်ပှၤတၢ်ဒီး ပစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤဒံးပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 2 ကရံၣ်သူး အဆၢဒိၣ် 4 အဆၢဖိ 8, 2 ကရံၣ်သူး အဆၢဒိၣ် 4 အဆၢဖိ 8, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး, တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. ဖးကဒီးသီတဘျီ, 2 ကရံၣ်သူး အဆၢဒိၣ် 4 အဆၢဖိ 8, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး, တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ် Doctor လုၢ်ဒိၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤလီၤ. ဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. န့ၢ်ဘၣ်တၢ်ဆိၣ်ဂ့ၤကဒီးအသီတဘျီ လၢတၢ်မၤလိသကိးယွၤကလုၢ်ကထါ လၢပသူၣ်ဘီၣ်သးစၢ် ဒီးကျဲးစၢး သးစၢ်လၢအဝဲကျိၤ တၢ်ဘူၣ်တၢ်ဘါတကတီၢ်ဒီးနၣ်ရံၣ်အဃိန့ၣ်လီၤ. ယွၤကလုၢ်ကထါလၢယဃုထၢ မ့ၢ်ဝဲဒၣ် စီၤပီလူးအတၢ်ကတိၤ ဟ့ၣ်ဂံၢ်ဟ့ၣ်ဘါဆူ ပှၤကရံၣ်သူးဖိသ့ၣ်တဖၣ်အအိၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤပီလူး တၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤခရံာ်ဖိသ့ၣ်တဖၣ် ဒ်သိးကအိၣ်မူဒ်သိးတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်ခရံာ်ဖိတံၢ်နီၢ်အသိးဒ်လဲၣ်အဂီၢ်န့ၣ်လီၤ. ဒီးမုၢ်ကဲပပှၤပၢၤလီၢ်ဆ့ၣ်နီၤဒုး ဖးဖျါထီၣ်လံ, ဒီးယအဲၣ်ဒိးဖးဖျါထီၣ်အသီတဘျီစ့ၢ်ကီးန့ၣ်လီၤ. တဲဝဲဒၣ်ဒ်လဲၣ်န့ၣ်, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟးဘၣ်ဘၣ်. ပမ့ၢ်ကွၢ်လံာ်စီဆှံတတီၤ ပမ့ၢ်ဖးလီၤတံၢ်လီၤဆဲးန့ၣ်, ဖျါဒ်သိးအဝဲအိၣ်ဝဲဒၣ်ခံက့ဖိ, ခံက့ဖိ, ဒီးခံက့ဖိဒၣ်လဲာ်န့ၣ် အိၣ်ဒီးအတၢ်ဂ့ၢ်တၢ်ကျိၤသ့ၣ်တဖၣ် လီၤတီၤလီၤဆီန့ၣ်လီၤ. အဃိန့ၣ်အဃိန့ၣ် တဟါညါအံၤလၢတၢ်မၤလိသကိးယွၤကလုၢ်ကထါန့ၣ် ပအဲၣ်ဒိးမၤလိက့ၤခံဘၣ်နီၤ. တၢတဘၣ်န့ၣ်မ့ၢ်ဝဲဒၣ် တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ် ဒီးတၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ဖဲအံၤန့ၣ် စီၤပီလူးတဲဝဲဒၣ် တၢ်မၤတံာ်တာ်ပှၤလၢတၢ်ကိးမံၤဒဲး. အခဲအံၤပမ့ၢ်ကွၢ်ကဒါက့ၤ ပတၢ်အိၣ်မူန့ၣ် လီၤဂာ်ဒ်သိးဒ်န့ၣ်လီၤ. ပမ့ၢ်တဲဒုးပှၤခဲလၢာ်န့ၣ် ကတူၢ်လိာ်မ့ၢ်နီၤ. ပမ့ၢ်တဲလၢပနီၢ်ခိ, နီၢ်ခိတပၤစ့ၢ်ကီး တၢ်မၤတံာ်တာ်ပှၤလီၤ. ပမ့ၢ်ဟးတၢ်လီၢ်တတီၤဂ့ၤတတီၤဂ့ၤန့ၣ်, အခဲအံၤပဘၣ်ပျးမၤပိာ်တ့ၢ်, ပဘၣ်ပျးမၤပိာ်တ့ၢ်. အခဲအံၤယဲယဂီၢ်စ့ၢ်ကီး တၢ်ကီတၢ်ခဲဘၣ်ယၤတခါ, တၢ်ကီတၢ်ခဲဘၣ်ယၤတခါန့ၣ် ယဲယမၤပိာ်တ့ၢ်န့ၣ် ကချ့ၣ်ပံၤန့ၣ်မၤပိာ်တ့ၢ်, ယဲယဒိၣ်ထီၣ်လၢကချ့ၣ်ပံၤန့ၣ်အဃိန့ၣ် ယတၢ်ကချ့ၣ်ပံၤန့ၣ်မၤပိာ်တ့ၢ်. ဒီးယဲယတၢ်ဂီၤန့ၣ် ယဒိဃာ်လၢ 18 နံၣ်, 18 နံၣ်အဂီၤဒီး အခဲအံၤအနံၣ် 44 နံၣ်အဂီၤဒုးကွၢ်မနုၤညါ, အမ့ၢ်ကွၢ်ယမၤပိာ်တၢ်န့ၣ် ဟုတ်လို့လား, ဦးလေး ဟုတ်လို့လား, ဦးလေး ဟုတ်လို့လား တဘျီဃီန့ၣ် ဟုတ်ကဲ့ ဦးလေး ဟုတ်ပါတယ်, တနီၤနီၤတဲ တူလေး ဟုတ်လို့လား, ဟုတ်ပါတယ် တူလေး ဟုတ်ပါတယ်, ဒီး တၢ်ဖီလာ်ဘၣ်ကွဲးဃာ် နှစ် 30 ပြည့်ရင် လဲရ, လၢညါယသးလဲၤတလဲကွံာ်ယသးမၤပိာ်တ့ၢ်လီၤ. ယလဲၤလၢဝဲကးတဲ မလိုဘူး, မလိုဘူး, တိုင်းရင်းသား မလိုဘူး, ဒီးအဘျီလိၣ်ထီၣ်တဘျီဃီန့ၣ် နကလဲၤလဲက့ၤအဂီၢ်လၢတညီလၢၤဘၣ်. အခီပညီန့ၣ် တၢ်မၤတံာ်တာ်ပှၤလၢပနီၢ်ခိဘၣ်နီၤ, ပမၤပိာ်တ့ၢ်ပာ်လံမးန့ၣ် ပှၤတနာ်နၤဒံးဘၣ်. ခံခါတခါ ပှၤသံကွၢ်ယၤ ကချင်ပြည်နယ်မှာနေပြီး ဒီမှာ ဘာလာလုပ်လဲ, ကချင်ပြည်နယ်မှာနေပြီးတော့ ဒီမှာ ဘာလာလုပ်လဲ, ယဘၣ်တဲ ကျွန်တော် ဒီမှာ မိန်းမလာရလို့ ဒီမှာ လာနေတယ်, ပဘၣ်ဟးဖံးတၢ်လီၤ. ပဘၣ်ဟးဖံး လၢခံ ယတဲယမ့ၢ်ဟးန့ၣ် ယဟးကိးယဖိခွါ ယဖိမုၣ်, တဘျီတခီၣ် ယဟးကိးပှၤသးပှၢ်, ဒီးယမ့ၢ်ဟးကိးပှၤသးပှၢ်တဘျီဃီန့ၣ် ပှၤမ့ၢ်ဆဲးယၤတဘျီန့ၣ် ဘယ်သွားမလဲ, ယတဲ အဖွားဆေးရုံပြ, အဖွားဆေးရုံပြလဲ သွား သွား သွား, ပှၤသးပှၢ်မ့ၢ်တပာ်န့ၣ် ယတဲ ကလေးဆေးခန်းပြ, ကလေးဆေးခန်းပြ သွား သွား သွား, ပှၤမ့ၢ်ဟးလၢယၤန့ၣ် ပှၤလၢယကပၤဆၢန့ၣ် ကဲထီၣ်ပှၤဘၣ်ထီၣ်တၢ်ဆါဟံၣ်ခဲလၢာ်လီၤ. ဘၣ်ဆၣ်န့ၣ် ယံာ်ယံာ်ဘျီ ယဖိခွါတဲ အပၢ်နမၤတၢ်တခါ အိၣ်ထဲပဘၣ်ထီၣ်တၢ်ဆါဟံၣ်လီၤဧါ, ဒီးပမၤတဘၣ်ဘၣ်နီၤ ပတၢ်အိၣ်သး အခီပညီန့ၣ် ပဘၣ်တၢ်မၤတံာ်တာ်ပှၤလၢကျဲကိးမံၤဒဲး, ဒီးခံခါတခါန့ၣ် mental လၢပသး, ပသးတဘၣ်စ့ၢ်ကီး တၢ်မၤတံာ်တာ်ပှၤလီၤ. ဒီးယံာ်ယံာ်စ့ၢ်ကီးပသးဘၣ်ဒိလီၤ. အခဲအံၤန့ၣ် တဘၣ်တဲလၢသုတဂ့ၤ, အခဲအံၤယတဟးယံာ်ယံာ်ဒီး ယကဘၣ်ဟးအဂီၢ်န့ၣ် တၢ်ပျံၤထီၣ်, လၢညါမ့ၢ်ယဟးလ့ၣ်ထီၣ်လ့ၣ်လိလၢၢ်ဒိၣ်အခါန့ၣ် မ့ၢ်ယတပျံၤအီၤ, စးထီၣ်လၢ ယလဲၤယီၢ်ဘၣ်, ပလဲၤယီၢ်ဘၣ်မ့ၣ်ပိၢ်, ပလဲၤယီၢ်ဘၣ်မ့ၣ်ပိၢ်, ဒီးပဟးဆှဲပသ့ၣ်ကျဲ, ကျဲအိၣ်ထဲအကီခဲတဘျီဃီန့ၣ် အခဲအံၤယမ့ၢ်ဘၣ်ဟးန့ၣ်မ့ၢ် ယသးကသုၣ်, ဒီးယသ့ၣ်ညါလၢယသးအံၤန့ၣ် ဘၣ်ဒိလံ, ဒီးပကိးလၢ trauma အီၣ်ပှၤလံ, ယသ့ၣ်ညါကစီဒီး, ယမ့ၢ်ထံၣ်တၢ်အလါလါစ့ၢ်ကီး အဂၤဒ်သိးယပျံၤထီၣ်တၢ်, လၢညါပပှၤကၠိဖိကစၢၢ်ခိၣ်ဆၢ မ့ၢ်ဟဲလီၤန့ၣ် မ့ၢ်ထံၣ်တၢ်အလါလါန့ၣ် အဝဲသ့ၣ်ပျံၤပသ့ၣ်, ယတဲဘၣ်မနုၤအဃိသုပျံၤလဲၣ်. အခဲအံၤ ယဲယအဲၣ်ဒိးလီၤဘၣ်က့ၤဒ်န့ၣ်မ့ၢ်နီၤ, ဘၣ်မနုၤအဃိလဲၣ်န့ၣ် ယမၤပိာ်တ့ၢ်အဃိမ့ၢ်ဂ့ၤ, အဝဲန့ၣ်အဃိမ့ၢ် တၢ်မၤတံာ်တာ်ယၤယံာ်ယံာ်ယံာ်ဒီး ဘၣ်ဒိစ့ၢ်ကီးသးတကပၤန့ၣ်လီၤ. ပထံၣ်ဘၣ်အီၤနီၤ တၢ်မၤတံာ်တာ်လၢသး, ဝံၤဒီးအသီတခါ social တၢ်ရ့လိာ်ဘၣ်ထွဲမ့ၢ်, တၢ်ရ့လိာ်ဘၣ်ထွဲ, အခဲ တၢ်ရ့လိာ်ဘၣ်ထွဲစ့ၢ်ကီး ကၢ်လီၤကၢ်လီၤတဘျီဃီန့ၣ် ပတအဲၣ်ဒိးဟးလၢၤဘၣ်. တၢ်ဝဲသ့ၣ်တဖၣ် တၢ်မၤတံာ်တာ်ပှၤလၢ ကျဲကိးကပၤဒဲး ကျဲကိးမံၤဒဲးန့ၣ် အခဲအံၤန့ၣ် ပဘၣ်သဂၢၢ်ဝဲန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်စဲးဖးကွံာ် စီၤပီလူးတဲဝဲဒၣ်ဒ်လဲၣ်န့ၣ် တၢ်မၤတံာ်တာ်ပှၤဒုးအိၣ်ဝဲဒၣ်, ဒီးအဝဲဆၢတဲဝဲဒၣ်ဒ်လဲၣ်န့ၣ် တၢတခါန့ၣ်တဲဝဲဒၣ် တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. တၢ်မၤတံာ်တာ်ဒုးအိၣ်ဝဲဒၣ်, ဘၣ်ဆၣ်သနာ်က့ တၢ်မၤတံာ်တာ်ဝဲအံၤန့ၣ် ဆီၣ်အံၣ်ပှၤန့ၢ်ဧါ, န့ၢ်ဧါ, ဘၣ်ဆၣ်သနာ်က့ ပှၤတဂၤတနီၤနီၤဂီၢ်ဒုးဘၣ်တသ့ၣ်ကန့ၢ်, ပှၤလၢပျံၤပသ့ၣ်တၢ်မး အခဲအံၤပျံၤပသ့ၣ်တၢ်အဃိ တဟးနီတစဲးယဲန့ၣ်အိၣ်, အခဲအံၤယလဲၤအိၣ်လၢဖးဒိၣ်ပျီမး, ယလဲၤအိၣ်လၢဖးဒိၣ်ပျီန့ၣ် အဝဲဒုးပညီနုၢ်လၢလၢၢ်ဒိၣ်တၢ်သီၣ်တၢ်သဲအဃိန့ၣ် ပဝဲပဂီၢ်ဒုး တၢ်သီၣ်တစဲးဖိလီၤန့ၣ် တမ့ၢ်တၢ်မနုၤမးဘၣ်. အခဲအံၤယမ့ၢ်လဲၤဖးဒိၣ်ပျီ တၢ်မ့ၢ်သီၣ်တစဲးဘျီအဃိန့ၣ် ပှၤပျံၤပသ့ၣ် ကျဲဒီတဘိညါဘှ့ၣ်ပြံလီၤ. ဒီးအန့ၣ်တဘျီန့ၣ် တၢ်ကဲထီၣ်အသး လၢအဝဲန့ၣ် ပအဲၣ်နၢၣ်ကိ, ပအဲၣ်နၢၣ်ကိတဘျီခီန့ၣ် ယဲယဘၣ်လဲၤလၢကၠီတကါအိၣ်တဘျီခီန့ၣ် ယကိးဒီးယဖိမုၣ်ဖိခွါခံဂၤပဟးလီၤ. ယဟးပသ့ၣ်ကျဲမုၢ်မး, အိၣ်ဒၣ်ယၤတဂၤလီၤ, ယၤဒီးယဖိမုၣ်ဖိခွါခံဂၤလီၤ. ယဟးဟးယံာ်ဒီး ယသးအဲၣ်ဒိးကဒံကဒါထီၣ်, ဒီးကျဲတဘိအံၤလၢညါပမ့ၢ်ဟးအိၣ်ထဲကျဲဖးဒိၣ် အကါဖးဒိၣ် အိၣ်ထဲကါညါ, အခဲအံၤဂၤအိၣ်ဒၣ်ယဟးဒီးတဂၤလီၤဘၣ်ယၤ, ဒီးယံာ်ယပျံၤထီၣ်ဘျီ ယလဲၤတုၤပအဲၣ်နၢၣ်ကိတဘျီခီန့ၣ် ယသံကွၢ် ဘာလို့လူတွေဒီလောက်တိတ်တာလဲ. ဒီးလၢခံမး အဝဲသ့ၣ်တဲပျးလၢတၢ်ကဲထီၣ်ဖဲအံၤဖဲအံၤဖဲအံၤ, ဒီးတၢ်ကဲထီၣ်ဒီး ပှၤတဟးလၢၤဒီး အ့ၣ်ဒ်န့ၣ်မး တၢ်လၢပအဲၣ်ဒိးန့ၣ် ခီဖျိန့ၣ် ပှၤတနီၤနီၤအဂီၢ်ဒုး ဘၣ်တသ့ၣ် တၢ်မၤတံာ်တာ်န့ၣ် ကဲထီၣ်တၢ်ဆီၣ်အံၣ်ပှၤသ့. ဘၣ်ဆၣ်သနာ်က့ စီၤပီလူးတဲဝဲဒၣ် တၢ်မၤတံာ်တာ်ပှၤလၢကျဲကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. တမ့ၢ်လၢကျဲဖဲလဲၣ်တဘိလဲၣ်န့ၣ် ပအဲၣ်ဒိးမၤလိစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤစီၤပီလူးအလံာ်အါမးအကျါန့ၣ် အဝဲတဲဝဲဒၣ် ခရံာ်အပူၤ, ခရံာ်အပူၤ, ပှၤကူၣ်ဘၣ်ကူၣ်သ့တဲဝဲဒၣ် in Christ formula, အဝဲသ့ၣ်တဲဝဲဒၣ် in Christ, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့မ့ၢ်တၢ်တ့အသီလီၤ. ပမ့ၢ်အိၣ်လၢခရံာ်အပူၤလံန့ၣ် ပမ့ၢ်တၢ်မနုၤလဲၣ်, တၢ်တ့အသီလီၤ. ပမ့ၢ်တအိၣ်လၢခရံာ်အပူၤန့ၣ် ပမ့ၢ်ဒ်ဒၣ် တၢ်အလီၢ်လီၢ်လီၤ. စီၤပီလူးအဲၣ်ဒိးတဲဒၣ်အဝဲန့ၣ် ပမ့ၢ်အိၣ်လၢခရံာ်အပူၤလံန့ၣ် တဲဝဲဒၣ် တၢ်မၤတံာ်တာ်ပှၤကအိၣ်, ဘၣ်ဆၣ်သနာ်က့ တၢ်မၤဆီၣ်အံၣ်လီၤပှၤတမ့ၢ်ဘၣ်, မ့ၢ်လၢပအိၣ်လၢခရံာ်အပူၤအဃိန့ၣ်လီၤ. ဒီးဖဲပမၤလိက့ၤစီၤပီလူးအလံာ်သ့ၣ်တဖၣ်န့ၣ် လံာ်အါဘ့ၣ်တဲဝဲဒၣ် ပဝဲသ့ၣ်တဖၣ်န့ၣ် ပမ့ၢ်အိၣ်လၢခရံာ်အပူၤအဃိန့ၣ် ပကဲထီၣ်ခရံာ်အဖိဒီး ပအိၣ်လၢခရံာ်အပူၤအဃိန့ၣ် ပအိၣ်ဒီးပမူဒါ, ပကဘၣ်အိၣ်မူဒ်သိးတၢ်ဘၣ်ယွၤအသး ဒီးခီဖျိန့ၣ် ပကဘၣ်အိၣ်ဆၢထၢၣ်လၢတၢ်စူၢ်တၢ်နာ်အဂၢၢ်အကျၢၤ, အဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်လၢခရံာ်အပူၤ, ဒီးခီဖျိလၢပအိၣ်လၢခရံာ်အပူၤအဃိန့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကဘၣ်မ့ၢ်တၢ်သ့ၣ်တဖၣ်လၢအဒိးဒူၣ်တိၢ် ဒိးတူၢ်ခိၣ်ပှဲၤပှၤဘၣ်နီၤ. ခီဖျိန့ၣ် တၢ်လဲၤခီဖျိဒိၣ်ထီၣ်လံၤလံၤ အါထီၣ်လံၤလံၤန့ၣ် ပဒိးတူၢ်ခိၣ်ပှဲၤလံၤလံၤဘၣ်နီၤ. အဝဲန့ၣ်အဃိန့ၣ် စီၤပီလူးပထံၣ်ဘၣ်လၢတဲဝဲဒၣ် တၢ်မၤတံာ်တာ်ပှၤလၢ တၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပှၤတမ့ၢ်ဘၣ်. တၢ်ဆီၣ်အံၣ်လီၤပှၤတသ့ဘၣ်စံးတၢ်န့ၣ် ပမ့ၢ်အိၣ်လၢခရံာ်အပူၤန့ၣ် တၢ်ဆီၣ်အံၣ်လီၤပှၤတသ့ဘၣ်န့ၣ်လီၤ. ပဆဲးက့ၤခံဘၣ်တဘၣ် တဲဝဲဒၣ်ဒ်လဲၣ်န့ၣ် ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. အခဲအံၤန့ၣ် ပကမၤတၢ်အဂီၢ်န့ၣ် ယနီၢ်ကစၢ်ဒၣ်ဝဲမ့ၢ် အခဲအံၤန့ၣ် ဝဲပတၢ်လဲၤခီဖျိဘၣ်နီၤ, ပကၠိကထီၣ်အဂီၢ်န့ၣ် စးထီၣ်လၢပကၠိပျၢ်ဝံၤဒီး ပသူၣ်ကျဲတၢ်လီၤ. ပသူၣ်ကျဲတမျိုး ဟးဂီၤလီၤ. ပသူၣ်ကျဲအသီတမျိုး ဟးဂီၤလီၤ. ပတၢ်ကဲထီၣ်န့ၣ် အခီပညီန့ၣ် ပမၤဒ်လဲၣ်ပကူၣ်တဘၣ်ဘၣ်. ဘၣ်ဆၣ်သနာ်က့ စီၤပီလူးတဲဝဲဒၣ် နကူၣ်မ့ၢ်တဘၣ်သနာ်က့န့ၣ် တၢ်မနုၤတဘၣ်ဟါမၢ်လဲၣ်. ပတၢ်မုၢ်လၢ်တမၤဟါမၢ်ဘၣ်. ပတၢ်မုၢ်လၢ်တဟါမၢ်သယုၢ်န့ၣ် ပမ့ၢ်ပှၤအမူလီၤ. ပမ့ၢ်ပှၤအမူလီၤ. ပကဘၣ်အိၣ်ဒီးတၢ်မုၢ်လၢ်လီၤ. ဒီးအခဲအံၤန့ၣ် ယဲစ့ၢ်ကီး ဒ်ယမ့ၢ်ပၢ်တဂၤအသိး ယအိၣ်ဒီးယဖိခံဂၤ, အခဲအံၤအဝဲသ့ၣ်တထီၣ်ဘၣ်ကၠိဒ်သိးပှၤထီၣ်ဘၣ်. တဘျီတခီၣ် ယဖိခွါမ့ၢ်သံကွၢ်ဒီး ယသးတမုာ်ထွဲဘၣ်. အဝဲမ့ၢ်ထံၣ်ဝဲဒၣ် ပှၤဖိတနီၤနီၤဟးဝဲဒၣ်လၢ ကျောင်းဆင်းရှဲတၢ်ရှဲတဘျီခီန့ၣ် အဝဲသံကွၢ်, ပပၢ်, ဘၣ်မနုၤအဃိပတထီၣ်ဘၣ်ကၠိဒ်အံၤလဲၣ်. ဒီးပကူၣ်ကၠ့စၢ်လီၤ. ဒီးမိၢ်ပၢ်တနီၤနီၤလၢ အခီပညီန့ၣ် အဖိတထီၣ်ဘၣ်ကၠိရှဲန့ၣ် ယသးဘၣ်ဒိအါလီၤ. ဘၣ်မနုၤန့ၣ် ဖိသၣ်ကဘၣ်ထီၣ်ကၠိဆၢကတီၢ်န့ၣ် အဝဲသ့ၣ်ကဘၣ်အိၣ်လၢ တၢ်မၤလိအဆၢကတီၢ်, မ့မ့ၢ်အခဲအံၤယဖိတထီၣ်ဘၣ်ကၠိဘၣ်. ဘၣ်ဆၣ်သနာ်က့ ပထီၣ်န့ၢ်အီၤလၢ line မ့ၢ်နီၤ, ပထီၣ်န့ၢ်အီၤ line အဃိန့ၣ် ပဘၣ်ဆ့ၣ်နီၤလၢအကပၤ, အမိၢ်မ့ၢ်တအိၣ်န့ၣ် ယၤယဘၣ်ဆ့ၣ်နီၤလီၤ. ဝဲပတၢ်မၤကဲထီၣ်ခံခါသၢခါ, လၢပတၢ်သးခုကစီၣ်တၢ်မၤတခါ, ဒီးပဘၣ်ကွၢ်ထွဲက့ၤပခိၣ်လၢတၢ်မၤလိ, ဒီးယပာ်က့ၤယသးလၢ ကွၢ်ထွဲဖိလၢတၢ်မၤလိအဂီၢ်စ့ၢ်ကီး အဝဲအံၤ တၢ်သးခုကစီၣ်တၢ်မၤလီၤ ယပာ်ဒ်န့ၣ်, ဒီးတသ့ပဲသ့ဒု ပကွၢ်ထွဲအီၤန့ၣ် အခီပညီန့ၣ် ဖျါဒ်သိး ပကမၤဒ်လဲၣ်ဒု ပကူၣ်တဘၣ်ဒံးဘၣ်, ပမၤတဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ပတၢ်မုၢ်လၢ်အဝဲအံၤန့ၣ် တဘၣ်မၤဟါမၢ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်အဃိန့ၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကဖျါဒ်အံၤန့ၣ်စ့ၢ်ကီးန့ၣ်လီၤ. အခဲအံၤယထံၣ်ဘၣ်သးစၢ်တနီၤနီၤ ခီဖျိလၢထံကီၢ်တၢ်အိၣ်သး, ဒီးခီဖျိလၢတၢ်သိၣ်တၢ်သီသ့ၣ်တဖၣ်ထွါထီၣ်အဃိန့ၣ် အဝဲသ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ, တၢ်ဘၣ် မိၢ်ပၢ်သ့ၣ်တဖၣ်စ့ၢ်ကီးအိၣ်ဒီးတၢ်ပျံၤတၢ်ဖုး, ပကမၤဒ်လဲၣ်န့ၣ် ပကူၣ်တဘၣ်ဘၣ်. ဒီးယဲယဝဲၢ်မုၣ်စ့ၢ်ကီး အဖိအိၣ်ဝဲဒၣ်ခံဂၤ အိၣ်တ့ၢ်ခံဂၤပိာ်ခွါဖိ 16 နံၣ်တဂၤ, ဒီး 19 နံၣ်တဂၤ, ဒီးတၢ်ကဲထီၣ်တဘျီဃီန့ၣ် အဝဲဆဲးယၤ phone, လဲၤဆှၢနဖိဒိၣ်လၢဘဲကျိး, အဝဲတဲဝဲဒၣ် အါတက့ၢ်ပှၤဃ့ၢ်ထီၣ်ဆူလၢန့ၣ် လဲၤဆှၢမး, ယတဲခီဒံး, ခီဒံး, ခဲအံၤတၢ်အိၣ်သးဒ်လဲၣ်မး ပတသ့ၣ်ညါဘၣ်. ဒီးအဝဲကဟဲထီၣ်လၢပမီၢ်အဂီၢ်န့ၣ် အဖိမုၣ်မး, အဖိမုၣ်မးကဟဲတုၤဆူမါတလ့အဂီၢ်န့ၣ် အဝဲဘၣ်ဟဲလၢကိၣ်ကါ တၢ်လဲၤခီဖျိနးထဲလဲၣ်ညါလဲၣ်န့ၣ် ဖဲအံၤပသုကသ့ၣ်ညါလီၤ မိၢ်မ့ၢ်မဘ့ဖဲန့ၣ်တၢ်ကဲထီၣ်, ဒီးမံခီဂ့ၤတဘျီဃီန့ၣ် အဖိမုၣ်န့ၣ်ဘၣ်အိၣ်ခူသူၣ်ဂၤ, ဘၣ်မနုၤဃိလဲၣ်န့ၣ် ကါမံလဲန့ၣ် အဝဲသ့ၣ်မ့ၢ်ထံၣ်ပှၤသးစၢ်န့ၣ် ယူၢ်လီၤလီၤ, ယူၢ်လီၤဝံၤဒီး ဆှၢထီၣ်ဖဲလဲၣ်ဖဲလဲၣ်မးတသ့ၣ်ညါဘၣ်. ပှၤသးစၢ်ဆှၢအဂီၢ်န့ၣ် နကဟးအဂီၢ်န့ၣ် တစ့ဘၣ်. အဝဲဒုးတၢ်မ့ၢ်တၢ်တီလၢလၢန့ၣ်တပၤဘၣ်နီၤ. ဘၣ်မနုၤန့ၣ် အဝဲသ့ၣ်ဘၣ်ဟးလၢခိကျၢၤအဃိန့ၣ်, ခိကျၢၤအဃိန့ၣ် အတၢ်ကဲထီၣ်ဒ်န့ၣ်, စရီအဝဲန့ၣ်အဃိန့ၣ် တဲမ့ၢ်ဆှၢထီၣ်ဒ်အံၤဒုးအဆင်တပြေဘၣ်. ဘၣ်ဆၣ်သနာ်က့ အိၣ်အိၣ်အိၣ်ဒီးအခဲအံၤ အဝဲအသးခုၣ်လီၤတဘျီဃီန့ၣ် ခီဖျိန့ၣ် ပဘၣ်သူၣ်ကျဲက့ၤတၢ်ဆှၢန့ၣ် ပဘၣ်ဃုက့ၤကျဲဂီၢ်နီၤ. ဘၣ်ဆၣ်သနာ်က့ ပတဲမး ပကူၣ်ဒုးတဘၣ်ဘၣ်. ဘၣ်ဆၣ်သနာ်က့ ပတၢ်မုၢ်လၢ်ဒုး တကြၢးဟါမၢ်ဘၣ်န့ၣ်လီၤ. ပတၢ်မုၢ်လၢ်န့ၣ် မ့ၢ်ဒၣ်ယွၤ, ပတၢ်မုၢ်လၢ်တဟါမၢ်တယုၢ်န့ၣ် မ့ၢ်ဝဲဒၣ် ပမ့ၢ်ပှၤအမူန့ၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ စီၤပီလူးဟ့ၣ်ဂံၢ်ဟ့ၣ်ဘါပှၤလီၤ. တၢ်မၤတံာ်တာ်ပှၤလၢကျဲ, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ် ပဘၣ်သ့ၣ်ညါလၢ တၢ်ဆီၣ်အံၣ်ပှၤတမ့ၢ်ဘၣ်. ဒီးခံခါတခါ ပကမၤဒ်လဲၣ် ပကူၣ်တဘၣ်ဘၣ်, ပကူၣ်ဒုးတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပတၢ်မုၢ်လၢ်မ့ၢ်တဟါမၢ်ဘၣ်န့ၣ် ပတၢ်အိၣ်မူန့ၣ် မ့ၢ်ဒၣ်တၢ်အမူစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံပူၤန့ၣ် မ်နီၢ်ဃာ်နၤလၢ 1 မိၤၡ့အဆၢဒိၣ် 1, 1 ၡမူၤအ့လးအဆၢဒိၣ် 1 အဆၢဖိ 9 18 န့ၣ် အဖိတအိၣ်ဘၣ်. စိၤဖဲန့ၣ်အခါန့ၣ် ပိာ်မုၣ်လၢအိၣ်ဖျဲၣ်အဖိတန့ၢ်န့ၣ် မ့ၢ်ဝဲဒၣ်ပှၤဘၣ်ဆိၣ်အၢ, ဘၣ်ဆၣ်သနာ်က့အတၢ်မုၢ်လၢ်တဟါမၢ်ဘၣ်, လၢထးလီၤအခီၣ်လၢ အဝဲန့ၣ်တၢ်လုၢ်ဟံၣ် ပမ့ၢ်တဲန့ၣ် လၢခံကတၢၢ်န့ၣ် တၢ်မုၢ်လၢ်အဝဲန့ၣ်န့ၣ် မ့ၢ်လၢတဟါမၢ်ဘၣ်အဃိန့ၣ် အဝဲဒိးန့ၢ်က့ၤတၢ်လၤကပီၤန့ၣ်လီၤ. အဝဲန့ၣ်အဃိန့ၣ် တၢ်သးဝံၣ်ဖိတယုၢ်တဲဝဲဒၣ် Down on my knee, I found my Jesus. လၢယခီၣ်လ့ၢ်ခိၣ်အဖီခိၣ်န့ၣ် ယထံၣ်ဝဲဒၣ် ယ့ၣ်ၡူးခရံာ်န့ၣ်လီၤ. အခီပညီန့ၣ် ပတၢ်မုၢ်လၢ် မ့ၢ်တဟါမၢ်န့ၣ်န့ၣ် ပတၢ်ခီပညီန့ၣ် ကျဲသ့ၣ်တဖၣ်န့ၣ် ဟဲဖျါထီၣ်အသရၣ်သ့န့ၣ်လီၤ. အဝဲန့ၣ်အဃိန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် တၢ်ဆီၣ်အံၣ်ပှၤကအိၣ်လီၤ. တၢ်မၤတံာ်တာ်ပှၤကအိၣ်လီၤ. ဘၣ်ဆၣ်သနာ်က့ တၢ်ဆီၣ်အံၣ်ပှၤတမ့ၢ်ဘၣ်. ဒီးပကူၣ်ဒ်လဲၣ်ဒုး တၢ်ကူၣ်ဆၢကဟါမၢ်, ဘၣ်ဆၣ်သနာ်က့န့ၣ် ပတၢ်မုၢ်လၢ်မ့ၢ်တဟါမၢ်ဘၣ်န့ၣ် အဝဲန့ၣ် ပမ့ၢ်ပှၤမူစ့ၢ်ကီးန့ၣ်လီၤ. ဖဲအံၤန့ၣ် တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးကတိၤနၢ်ဟူက့ၤ အဝဲပနၢ်ဟူတညီညီလီၤ, အတလီၢ်လီၢ်လီၤ. အဝဲန့ၣ် Martin Luther King အတၢ်ကတိၤဖိလီၤ. အဝဲမ့ၢ်ပှၤတဂၤလၢအဂုာ်ကျဲးစၢးတၢ် ဖဲပှၤသူဖံးသ့ၣ်တဖၣ်တန့ၢ်ဘၣ်တၢ်ခွဲးတၢ်ယာ်အဆၢကတီၢ်လၢပှၤဝါဖံးအကျါန့ၣ် အဝဲဂုာ်ကျဲးစၢးဆၢထၢၣ် ဒ်သိးကဒိးန့ၢ်ဘၣ်တၢ်ခွဲးတၢ်ယာ်အဂီၢ်န့ၣ်လီၤ. အတၢ်ကတိၤဖိလၢအဝဲတဲဝဲဒၣ်ဒ်လဲၣ်န့ၣ် If you can't fly, then run. နယူၤမံတသ့န့ၣ်, ခီပညီန့ၣ် နအိၣ်လၢမူခိၣ်, နအိၣ်လၢတၢ်ဖးဖီဒီးနယူၤမံတသ့ဘၣ်န့ၣ် တၢ်လၢနမၤသ့န့ၣ် နဃ့ၢ်တၢ်သ့. အဝဲန့ၣ်အဃိန့ၣ် ဃ့ၢ်ဒဲး, ဃ့ၢ်ဒဲး. ဒီးအဝဲဆၢတဲာ်က့ၤဒ်လဲၣ်န့ၣ် If you can't run, then walk. နဃ့ၢ်တသ့ဘၣ်. ခီပညီန့ၣ် နဂံၢ်တအိၣ်လၢနကဃ့ၢ်အဂီၢ်န့ၣ် တညီဘၣ်န့ၣ်ဒဲး, မ်နကဟးတက့ၢ်ဒဲး, မ်နကဟးတက့ၢ်. ဒီးလၢခံအဝဲဆၢတဲာ်ဒ်လဲၣ်န့ၣ် If you can't walk, then crawl ဒဲး. အခီပညီန့ၣ် နကဟးလၢနခီၣ်အဂီၢ်န့ၣ် နဂံၢ်တမၤမံတအိၣ်န့ၣ်ဒဲး ဘျိးစ့ၢ်ကီး, အခီပညီန့ၣ် ဘျိးလၢနဟဲဖၢစ့ၢ်ကီးဒဲး. အခီပညီန့ၣ် လၢခံကတၢၢ်တဲဝဲဒၣ် But whatever you do, you have to keep moving forward. ဘၣ်ဆၣ် တၢ်လၢနမၤတၢ်တခါဘၣ်တခါန့ၣ် တၢ်လိၣ်အဒိၣ်ကတၢၢ်န့ၣ် နဘၣ်လဲၤတၢ်ဆူတၢ်မဲာ်ညါလီၤန့ၣ်လီၤ. နယူၤမ့ၢ်တသ့န့ၣ် ဟး, အဃ့ၢ်, နဃ့ၢ်မ့ၢ်တသ့န့ၣ် ဟး, ဟးမ့ၢ်တန့ၢ်ဘၣ်န့ၣ် ဘျိးစ့ၢ်ကီး, အဓိကန့ၣ် ကဘၣ်မ့ၢ်ဒၣ်တၢ်မနုၤလဲၣ်. နဘၣ်လဲၤတၢ်ခါဆူမဲာ်ညါလီၤ. ချ့ဂ့ၤ ဃၢဂ့ၤန့ၣ် အဓိကန့ၣ် နကဘၣ်အိၣ်တၢ်မူန့ၣ် ကဘၣ်လဲၤဒံးတၢ်ခါဆူမဲာ်ညါန့ၣ်လီၤ. အဝဲန့ၣ်အဃိန့ၣ် သးအိၣ်ဆၢဂ့ၤဆၢဝါဘၣ် ပပုၢ်ဒ့မုၣ်ပုၢ်ဒ့ခွါ ပဖိဒိၣ်စၢ်လံသ့ၣ်တဖၣ်လီၤ. ပတၢ်ဆၢကတီၢ်တၢ်အိၣ်သးဒုး အလွဲၢ်အိၣ်အါမးလီၤ. ဖျါဒ်သိးပကယူၤအဂီၢ်တညီဘၣ်, ဖျါဒ်သိးပကဃ့ၢ်အဂီၢ်တညီဘၣ်, ပဟးသ့, ပဘျိးသ့, အဓိကန့ၣ် ပကလဲၤတၢ်လိၤလိၤ, ပကလဲၤဒံးတၢ်ခါဆူမဲာ်ညါလၢ ကစၢ်ယွၤအတၢ်ဂံၢ်တၢ်ဘါ လၢတၢ်မုၢ်လၢ်လၢယွၤအပူၤန့ၣ် မ့ၢ်တၢ်ကတိၤနၢ်ဟူယွၤအကလုၢ်ကထါစ့ၢ်ကီးလီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဒံးနီၢ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးပသရၣ်ဒိၣ်နီၢ်မးလၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလီၤလီၤပှဲၤပှဲၤန့ၣ်လီၤ. ခဲအံၤ ပနၢ်ဟူဘၣ်တၢ်သးဝံၣ်လၢပသရၣ် Doctor လုၢ်ဒိၣ်ခါအိၣ်ဃုာ်ဒီးတၢ်ထၢဖှိၣ်စ့ၢ်ကီးန့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤဒိၣ်မးဘူးန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါစီၤထံၣ်တၢ်ဂ့ၤန့ၣ်လီၤ. ပၢ်သးဘိစီဆှံကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤ ဒ်အမုၢ်တနံၤန့ၣ် ခီၣ်ဆံးစီဆှံတနံၤအသိး ဖဲဘူၣ်ထီၣ်ဘါထီၣ်နၤတကတီၢ်ဘၣ်တကတီၢ်ပူၤလၢသးအဲၣ်ဘၣ်အဃိ တၢ်ဘျုးဘၣ်န့ၣ်လီၤ. ခဲစ့ၢ်ကီးန့ၣ် ဒီးပှၤခွဲးလၢပကဘူၣ်ထီၣ်ဘါထီၣ်ဘၣ်နၤလၢကျဲးစၢးကရၢတၢ်ဘၣ်န့ၣ်လီၤ. လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤ ပတဟဲကျိဘၣ်, ပဟဲစိာ်စ့ၢ်ကီးဒီးတၢ်မုၣ်ဖိတဆံးတက့ၢ်န့ၣ်လီၤ. တၢ်မုၣ်ဖိသ့ၣ်တဖၣ်ဟဲဝဲလၢကဲအါမံၤအါဘျုးန့ၣ်လီၤ. တကဆှီဘၣ်, သ့အမၤကဆှီဒီး သူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်ဒီးတၢ်သးခုကစီၣ်မၤစၢၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ် စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအသးတဖၣ် ကစၢ်မၤစၢၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ် ဟံးတစှၤတၢ်ဟ့ၣ်တဖၣ်မ့ၢ်တၢ်စဲဘူးအတၢ်တဟ့ၣ်တဖၣ်မ့ၢ်ဂ့ၤန့ၣ်တက့ၢ်. လၢကရၢဖိဃ့နၤဒီးပလုၢ်ထီၣ်က့ၤတၢ်မၤဘူၣ်ဆူနိၣ်န့ၣ်လီၤ. ပၢ်သးဘိစီဆှံကစၢ်ဧၢ, အၤမ့ၣ်. မိၢ်နၤယိၤတၢ်ခံ ဟဲတုၤဝးတရံး ဆူမဲာ်ညါတထံၣ် တၢ်မၤစၢၤတအိၣ် ထဲတဂၤ လၢကျဲစံၣ်ဖိဖီခိၣ် ဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ် ဒ်ပှၤဖျိတဂၤ မုၢ်နၤယိၤအခါ တၢ်မၤစၢၤတအိၣ် တၢ်မုၢ်လၢ်လၢဝဲ အိၣ်စ့ၢ် ယကျဲကမၤယဲလံ ဟံၣ်ယဆူဒီးဆှၢယၤဆူဆူညါ တၢ်ခဲလၢာ်ထံယဲ မ့ၢ်ဝဲဒၣ်တၢ်ကလီ ခဲအံၤယသ့ ဆူမဲာ်ညါတထံၣ် တၢ်မၤစၢၤတအိၣ် ထဲတဂၤ လဲၤကျဲစ့ဖိဖီခိၣ် ဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ် ဒ်ပှၤဖျိတဂၤ မူနၤယိာ်အခါ တၢ်မၤစၢၤတအိၣ် တၢ်မူလါလၢဝဲ အိၣ်စၢၤ ယကျဲကမၤယဲလံ ဟံးယစုဒီးဆှၢလီၤယၤဆူညါ တၢ်ခဲလၢာ်ထံယဲ မ့ၢ်ဝဲဒၣ်တၢ်ကလီ ခဲအံၤယသ့ၣ်ညါယဲလံ သးသမူအကျဲ မ့တမ့ၢ်လၢနၤ စးအိၣ်ယဲလဲၤခီဖျိယဲတသ့ တၢ်ခဲလၢာ်ထံယဲ မ့ၢ်ဝဲဒၣ်တၢ်ကလီ ခဲအံၤယသ့ၣ်ညါယဲလံ သးသမူအကျဲ မ့တမ့ၢ်လၢနၤ စးအိၣ်ယလဲၤခီဖျိယဲတသ့ စးအိၣ်ယလဲၤခီဖျိယဲတသ့ တၢ်ဘျုး ပစံးဘၣ်ပသရၣ်ဒိၣ်နီၢ်မးလၢ ဟ့ၣ်ထီၣ်ကလုၢ်ဖိလၢမုာ် ဒီးစံးဘၣ်ပှၤလၢဒ့တၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလၢတဟါအံၤစ့ၢ်ကီး, ပဝဲပၢ်သ့ၣ်တဖၣ်ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလိသကိးကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်ပှဲၤခွါကိၣ်ကၠီစ့လါအဟံၣ်န့ၣ်လီၤ. အဃိဒီးပကွဲမုာ်ဘၣ်ဝဲဒၣ်ပဝဲပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတဟါအံၤ ကြၢးစၢးကရၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်ဝံၤဒီး ပကစးထီၣ်ပတၢ်ရဲၣ်တၢ်ကျဲၤန့ၣ်လီၤ. ဒီးတဟါအံၤပှၤလၢကဟ့ၣ်ခီဟ့ၣ်နီၤစ့ၢ်ကီး မ့ၢ်ဝဲဒၣ် ပပၢ်သရၣ် Doctor လူၢ်ဒိၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်ပာ်သူၣ်ပာ်သးန့ၣ်ဒီး တနံၤညါအံၤ ဒီးတနွံညါအံၤန့ၣ် မ့ၢ်စ့ၢ်ကီး ပကီၢ်ဆီထံးဝဲၤကျိၤလၢသးစၢ်တၢ်မၤဂီၤအမုၢ်နံၤလီၤ. မ့ၢ်ဝဲဒၣ်လါ March အခီၣ်ထံးတနွံ အဃိဒီး ပချုးန့ၢ်ဘၣ် မုၢ်နံၤသးခု, ဒီးမုၢ်နံၤသးဖှံဒ်သိးအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးခဲကပပုၢ်ဒ့မုၣ်သရၣ်မုၣ်, သရၣ်မုၣ်မုၢ်ဆဲးလၤ အဝဲမံဘါထုကဖၣ်စ့ၢ်ကီး ကသ့ၣ်နီၣ်ဆဲးဆှါဘၣ်စ့ၢ်ကီးဒံး ပကီၢ်ဆီထံးသးစၢ်ဝဲၤကျိၤ ပှၤမၤသကိးတၢ် စးထီၣ်လၢပှၤနဲၣ်တၢ် ဒီးပှၤမၤသကိးတၢ်ကိးဒံနီၢ်ဂၤဒဲးအဂီၢ်, ဒီးတၢ်သးခုကစီၣ်တၢ်ဖံးတၢ်မၤဆူညါအဂီၢ်, ဒီးမ့မ့ၢ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဒုန့ၣ် ပသ့ၣ်ညါဘၣ်လၢသူၣ်ဘီၣ်သးစၢ်တနီၤန့ၣ် ကဘၣ်ဒိးစဲးဘူးထီၣ်လံ. အဃိဒီး ကစၢ်ကဟ့ၣ်ဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်လၢပှဲၤ, ဒီးကအိၣ်ဒီးသးလၢအဂုာ်ကျဲးစၢးတၢ်နီၢ်နီၢ်, ဒီးကဒိးစဲးဘၣ်ဂ့ၤဂ့ၤဘၣ်ဘၣ် ဖျိထီၣ်ပှဲၤဒီးမံၤလၤသးကပီၤ, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒီးအိၣ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်လီၤ. မုၢ်ခံနံၤဟါခီ 6 နၣ်ရံၣ် ဒီးမုၢ်ယဲၢ်နံၤ, မုၢ်ဃုနံၤ, ဟါခီ 6 နၣ်ရံၣ်န့ၣ် ပအိၣ်ဒီး တၢ်မၤလိကစၢ်အကလုၢ်ကထါလၢမုၢ်ခံနံၤ ဒီးတၢ်ကၠီၣ်တၢ်သူၣ်ဝံၣ်သးဆၢသ့ၣ်တဖၣ်လၢမုၢ်ယဲၢ်နံၤမုၢ်ဃုနံၤအဃိဒီး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤ ပဝဲသူၣ်ဘီၣ်သးစၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. နွံလၢအကဟဲခံနွံန့ၣ် တနွံညါအံၤတမ့ၢ်ဒံးဘၣ်, လၢခဲကခံနွံန့ၣ် ပအိၣ်စ့ၢ်ကီးဒီးပတၢ်ကိၢ်ခါ တၢ်မၤလိသရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်ကဟံးန့ၢ်တၢ်ဆၢကတီၢ် လၢတၢ်သိၣ်လိနဲၣ်ယုၤအဃိန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပကကျဲၤန့ၢ်တၢ်ဆၢကတီၢ် လၢတၢ်မၤလိကစၢ်အကလုၢ်ကထါအဂီၢ်မ့ၢ်ဂ့ၤ, လၢတၢ်လၢပကြၢးမၤသ့ၣ်တဖၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ် ပကျဲၤစ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ပသ့ၣ်ညါဘၣ်လၢနွံလၢကဟဲန့ၣ် သူၣ်ဘီၣ်သးစၢ်သ့ၣ်တဖၣ် လၢအမၤလိမၤဒိးတၢ်န့ၣ် အတၢ်ဒိးစဲးဝံၤလံ. အဃိဒီးအိၣ်တ့ၢ်ဒၣ်လၢပကဘၣ်မၤလိအါထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီ လၢနွံလၢအကဟဲခံနွံအတီၢ်ပူၤန့ၣ် ပကမၤသကိးအဂ့ၤကတၢၢ် မ့ၢ်တၢ်ဘိးဘၣ်သ့ၣ်ညါလီၤဆီသးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ဒိၣ်အစုပူၤန့ၣ်လီၤ. ပကဟဲထီၣ်ဒီးသးဝံၣ်, မီထိၣ်တၢ်သးဝံၣ် လၢအမ့ၢ်ဝဲဒၣ်ဒိၣ်ထီၣ်လၢနီၢ်ခိနီၢ်သး, မ့ၢ်ဝံၤဒီးကပိာ်ထွဲထီၣ်အခံ လၢတၢ်သရၣ်ဒိၣ် အဝဲကဟံးန့ၢ်က့ၤတၢ်ဆၢကတီၢ်လီၤ. ကဲ ပကဟဲထီၣ်သကိး သးစၢ်ကိးဂၤဒဲး ကဲ ပကဟဲထီၣ် ကသးဝံၣ်သကိး မီထိၣ်အတၢ်သးဝံၣ်လၢသးဒီဖျၢၣ်ညါ. ဟါလၢအဂ့ၤကိးဂၤဒဲးလီၤ. ပတၢ်ရဲၣ်တၢ်ကျဲၤ ကိးမုၢ်နွံဒဲးမ့ၢ်ဝဲဒၣ် တၢ်ဟဲဟံးန့ၢ်ကစၢ်အကလုၢ်ကထါ ဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါ တၢ်ရဲၣ်တၢ်ကျဲၤစးထီၣ်လံန့ၣ်လီၤ. ဘၣ်ဆၣ်တဟါညါအံၤ တချုးလၢ ပဝဲသ့ၣ်တဖၣ်ပလဲၤဒံးလၢ တၢ်ဟံးန့ၢ်ဝဲဒၣ်ကစၢ် တၢ်ဟံးန့ၢ်တၢ်ဆိၣ်ဂ့ၤဆိၣ်ဝါလၢတၢ်နၢ်ဟူကစၢ်အကလုၢ်ကထါဒံးဘၣ်ဒီး ယအဲၣ်ဒိး ကွဲမုာ်ဝဲဒၣ် ပဒ့ခွါသရၣ်ဟ့ၣ်သါ ဒီးအဲၣ်ဒိးကွဲမုာ်ဝဲဒၣ် ပဒ့ခွါသရၣ်လါဒိၣ်ထူ ဒီးအဲၣ်ဒိးကွဲမုာ်ဝဲဒၣ် Doctor လုၢ်ဒိၣ်န့ၣ်လီၤ. ကဲမၤန့ၢ်မၤတဂၤတပျဲၢ် သရၣ်လုၢ်ဒိၣ်န့ၣ် တမ့ၢ်ထဲအစံၣ်တဲၤတဲလီၤတၢ်ဖျဲးဘၣ်. တၢ်အဂၤအိၣ်တခါလၢသုတသ့ၣ်ညါဒံး. ကဲထီၣ်သရၣ်လါဒိၣ်ထူ ဒီးသရၣ်လါဒိၣ်ထူ မၤလၢသရၣ်လုၢ်ဒိၣ်န့ၣ် ကမၤလၢကသးနီၤ. ယက တၢ်ပပာ်ထီၣ်ပသးလၢပစံးပသးစၢ်အခါပသ့ၣ်ညါ သရၣ်လုၢ်ဒိၣ်န့ၣ် တမ့ၢ်ထဲအစံၣ်တဲၤတဲလီၤသ့ဘၣ် သရၣ်လုၢ်ဒိၣ်. သးနသးအံၤစးဒၣ် bass စက့တခါ, ပကတဲမး အန့ၣ် ယမုၢ်ကလီမံၤဒီးယတၢ်ခံလီၤ, နသးအံၤလၢန bass keyboard, န bass အမံၤ ဘၣ်လၢ စံးပြဲတၢ်ကီၢ်န့ၣ်စံး, နယိတၢ်ခံ ဘၣ်မၤလီၤ ထီၣ်အါတလၢ မုၢ်နၤယိတၢ်ခံ မုၢ်နၤယိတၢ်ခံ ဟဲတုၤဝးတရံး ဆူမဲာ်ညါတထံၣ် တၢ်မၤစၢၤတအိၣ် ကဲသရၣ်လုၢ်ဒိၣ်သးအံၤဘၣ်လၢခံခါလံ, သးအံၤသးအခံခါနသးအံၤဘၣ် မၤတဲလၢတၢ်ဘၣ် ပမၤစၢ်တဲဒၣ် တၢ်တၢ်လၢစးသးမ့ၢ်အပူၤ, ဖံစးဖံစးဝဲပကိးန့ၣ်, ခံတခါန့ၣ်လီၤ. မုၢ်နၤယိတၢ်ခံ ဟဲတုၤဝးတရံး ဆူမဲာ်ညါတထံၣ် တၢ် အဝဲ ဒ်သိးလိဘ့ၣ်ဒ့ဒ်သိးလီၤတဒုးဘၣ်, ကဲသရၣ်လုၢ်ဒိၣ်အခံ မၤလၢ G ဒၣ် ယိတၢ်ခံ ဟဲတုၤဝးတရံး ဆူမဲာ်ညါတထံၣ် တၢ်မၤစၢၤတအိၣ်. မုၢ်နၤယိတၢ်ခံ ဟဲတုၤဝးတရံး မုၢ်နၤယိတၢ်ခံ ဟဲတုၤဝးတရံး ဆူ မုၢ်နၤယိတၢ်ခံ ဟဲတုၤဝးတရံး ဆူမဲာ်ညါတထံၣ်. တၢ်ဖံလီၤ, သရၣ်လုၢ်ဒိၣ်ဖဲလဲၣ်သိးလိခွါယွၤကအုအီၤနၤ, တၢ်ဝဲသးအလီၤမးတန့ၢ်န့ၣ်, အစပရၢဒိၣ်န့ၣ် မတၤမၤကီးတန့ၢ်, အဃိ ပလဲၤထီၣ်လံာ်စီဆှံကၠိအခါ, အဝဲမံသးဝံၣ်တၢ်တဂၤ, အိၣ်ဒံးသရၣ်ဟဲခရံာ်တဂၤဒံး, မံသးဝံၣ်တၢ် မတၤမၤသးအံၤတဘၣ်, တၢ်ဝဲသ့ၣ်အခံန့ၣ် high pitch ဖးထီလံ, အဃိန့ၣ် အဝဲမံသးဘၣ်လီၤဒီးသရၣ်ဟံးသးသးအံၤလၢအီၣ်သးန့ၣ် အဆံးပျ့ၤလီၤ. အဃိန့ၣ် တနံၤညါအံၤ ပတစံးသကိးသရၣ်လုၢ်ဒိၣ် အဝဲဒၣ်မ့ၢ်ပှၤတဂၤလၢ တမ့ၢ်ထဲအဖျဲးလၢတၢ်စံၣ်တဲၤတဲလီၤ လၢတၢ်သူၣ်သးဆီစ့ၢ်ကီး အဝဲကစၢ်ဟ့ၣ်သးအ pitch ဖးထီက့ၤ, တၢ်သးအံၤတီၢ်အံၤတၢ်နကိးနမဲာ်ကံၣ် ဒ်သိးပဝဲလၢပသးအံၤတီၢ်အံၤတၢ်န့ၣ် ပမဲာ်ကံၣ်လၢအဝဲသးအံၤအထးခိၣ်မးတဟူဒံးဘၣ်. အဃိန့ၣ် တၢ်ဟ့ၣ်သးတဂၤတဂၤ ပသးခုစ့ၢ်ကီးလၢသရၣ်ဟ့ၣ်သးဒီး ပပုၢ်ဒ့ခွါသရၣ်လါဒိၣ်လၢတဟါညါအံၤ ပပာ်ဖျါထီၣ်စ့ၢ်ကီး တဂၤတဂၤကစၢ်ယွၤဟ့ၣ်ပှၤအတိဒုတဒ်သိး, ဘၣ်ဆၣ်ပထံၣ်ဘၣ်လၢပတဂၤတဂၤလီၢ်န့ၣ် ဒ်သိးသရၣ်ဟ့ၣ်သးစၢ်မ့ၢ်တအိၣ်စ့ၢ်ကီး အဆင်တပြေဘၣ် အိၣ်လီၤထဲသရၣ်လုၢ်ဒိၣ်ဒုမး, တၢ်အိၣ်ဖှိၣ်တဖုန့ၣ် ခွါယွၤ bass တမ့ၢ်ကအိၣ်, ကအိၣ်ထဲထဲနၤပြးကနၣ်, အဃိန့ၣ် ပထံၣ်ဘၣ်လၢကစၢ်ယွၤဟ့ၣ်ပှၤတၢ်လၢတဂၤတဂၤန့ၣ် လီၤဆီ လၢ တဂၤတနီၤသးဒၣ်ထီကန့ၢ် တနီၤသးဒၣ်လီၤကန့ၢ် တနီၤကဖျဲးဂၤမံၤဂၤမံၤန့ၣ်လီၤ. အဃိန့ၣ် ပဝဲတဂၤတဂၤဒု တဒ်သိးဘၣ်, ဘၣ်ဆၣ်တလိၣ်ပဆိကမိၣ်ဆံးလီၤပသးဘၣ်. လၢလီၢ်ကျဲသနၢၣ်ဒၣ်ဝဲ ပအိၣ်ဒီးတၢ်လၢ်သ့ၣ်တဖၣ် လၢကစၢ်ယွၤဟ့ၣ်သါပှၤန့ၣ်လီၤ. ဒီးတဟါညါအံၤန့ၣ် ဒ်ပသရၣ်အဝဲဒၣ်ဟ့ၣ်ခီဟ့ၣ်နီၤပှၤအသိးန့ၣ်, တဟါညါအံၤဒ်ပတဃုထၢလၢလီၤလီၤဆီဆီဘၣ်. ပအိၣ်ဒီး တၢ်ဟ့ၣ်ခိၣ်ဖးလၢသူၣ်စၢ်သးဘီၣ်လၢတဟါညါတၢ်ဟ့ၣ်ခီဟ့ၣ်နီၤန့ၣ်, တမ့ၢ်ထဲဝဲဒၣ် ဟဲကနၣ်ဒီးဝံၤဘၣ်, မ့ၢ်က့ၤစ့ၢ်ကီးကမၤန့ၢ်စ့ၢ်ကီးဝဲဒၣ် ကစၢ်အကလုၢ်ကထါအဂီၢ်န့ၣ် တဟါညါအံၤ လၢသူၣ်စၢ်သးဘီၣ်အကျါန့ၣ် ပအဲၣ်ဒိးကွဲမုာ်စ့ၢ်ကီးဝဲဒၣ် သးစၢ်သ့ၣ်တဖၣ်လၢအသးဆူၣ် လၢတဟါညါအံၤ တၢ်ဟ့ၣ်ခီဟ့ၣ်နီၤအံၤ တၢ်လၢအဝဲသ့ၣ်မၤဝဲဘၣ် လၢကအဲၣ်ဒိး ပာ်ဖျါထီၣ်က့ၤဝဲဒၣ် ဒ်သိးပဝဲကမျၢၢ်သ့ၣ်တဖၣ်စ့ၢ်ကီး, ပဝဲယွၤပှၤမုၣ်သ့ၣ်တဖၣ်စ့ၢ်ကီး, ပကသ့ၣ်ညါက့ၤ ပဝဲသ့ၣ်တဖၣ်တဟါညါအံၤ တၢ်ဟ့ၣ်ခီဟ့ၣ်နီၤလၢပက့ၤဒီးပသုတသးပ့ၤနီၣ်ဒီး မ့ၢ်ပဟဲဘါယွၤဝံၤ ဟဲဖှံဖှံဖိက့ၤဖှံဖှံဖိဒ်န့ၣ်ဒီး တမ့ၢ်ကီဘၣ် ဟဲဝံၤဘၣ်ဆၣ် က့ၤစိာ်ထွဲစ့ၢ်ကီးကစၢ်အကလုၢ်ကထါလီၤ. အဃိပကွဲမုာ်မတၤလဲၣ် ကစၢ်သးဘီၣ်သ့ၣ်တဖၣ် ခိၣ်ဖျဲၣ်ခံဖျဲၣ် ခါဆူညါခိၣ်နၢ် မုၢ်တနံၤကကဲထီၣ်သမ္မတ မုၢ်တနံၤကကဲထီၣ်ပှၤဒိၣ်တုာ်ခိၣ်ပှဲၤ ပှၤခိၣ်ဒိၣ်နၢ်လၢာ် ပှၤဖျိထံကိးပျီ ပှၤဖျိစိ သ့ၣ်တဖၣ်ဟဲထီၣ်လၢတၢ်မဲာ်ညါလၢကစံးဆၢ အဆိကတၢၢ်ဒ်ခံဂၤသၢ ကဲ ပဒိကထံၣ်တၢ်ဂ့ၤ အပိာ်မုၣ်တဂၤ ပိာ်မုၣ်တဂၤ ဒီးတဟါညါတၢ်ဟ့ၣ်ခီဟ့ၣ်နီၤဒ်ဆိ သုနၢ်ဟူကိးဂၤဒဲး သရၣ်လုၢ်ဒိၣ်တဲတၢ်ရှဲရှဲဖိ ကဲပိာ်မုၣ်ဖိတဂၤ ကကဝီၤလၢကပျၢ်တၢ်ပျၢ်ကဲထီၣ်လီၤ. ကဲမတၤကဲထီၣ်လဲၣ်. ဟဲထီၣ်မး အိၣ်လီၤသရၣ်ထံၣ်တၢ်ဂ့ၤတဂၤလၢ်, ထံၣ်တၢ်နာ်က့စီၤလွံၢ်ဖျၢၣ်လၢ်, အိၣ်လွံၢ်ဖျၢၣ်ညါန့ၣ်, ကဲဟဲဘီ, ဟဲ, တၢ်ညါသရၣ်လုၢ်ဒိၣ်ကတိၤတၢ်, Doctor လုၢ်ဒိၣ်ကတိၤတၢ် ယနၢ်ဟူ သုနၢ်ဟူကိးဂၤဒဲးလီၤဘၣ်. နမ့ၢ်နၢ်ဟူဒီး ပှၤလၢစံးဆၢဘၣ်ဟဲလီၤ. ကဲ ဖိဒိၣ်မုၣ်, မ့ၢ်လၢတၢ်မဲာ်ညါနဒီဒဲးမ့ၢ်မၤကိး, ဟဲ, ကဲ, တဟါညါအံၤန့ၣ် ထံၣ်တၢ်ဂ့ၤ, ပပံၤဒ့ခွါထံၣ်တၢ်ဂ့ၤ, ထံၣ်တၢ် နဲမုၢ်တနံၤနတိာ်ပာ်နကကဲထီၣ်တၢ်မနုၤလဲၣ်, နသ့ၣ်ညါကမတၤဒံး, နတဲလီၤတံၢ်တဘၣ်ဒံး, မ့ၢ်ဒုးကဲနၤသမ္မတနၤကဲဧါ, အဃိသတးန့ၣ်တဲဒီးကဲသမ္မတဃိပှၤအဂၤပၢဝါလီၤမၤမၤလီၤန့ၣ် ကဲ, တဟါညါအံၤ Doctor လုၢ်ဒိၣ် အဝဲဒၣ်သိၣ်လိတၢ်အကျါ, တၢ်လၢနတိာ်ဒီးအန့ၣ်, လၢတဟါညါတၢ်သိၣ်လိအကျါ, ဒီးတၢ်လၢကဲထီၣ်တၢ်အံၤတၢ်ဘါလၢနကစိာ်ခီလၢနတၢ်မူဆူညါန့ၣ် တၢ်မနုၤအိၣ်လၢနုာ်လီၤလၢနပူၤတခါခါလၢပျၢ်တံာ်သးဒ်နစဲပနီၣ်အသိးလဲၣ်. ပကမၤတၢ်ဒ်လဲၣ်ဒ်လဲၣ်န့ၣ် ပကူၣ်မ့ၢ်တဘၣ်စ့ၢ်ကီး ပတၢ်မုၢ်လၢ်မ်သုတဟါမၢ်တဂ့ၤမး. ပကမၤတၢ်ပကူၣ်မ့ၢ်တဘၣ်န့ၣ် ပတၢ်မုၢ်လၢ်သုတဟါမၢ်တဂ့ၤ, တၢ်မုၢ်လၢ်တဟါမၢ်အရေးတကြီးဘၣ်မး, အိၣ်ဒံးဘၣ်တၢ်မုၢ်လၢ်သုတဟါမၢ်လၢတၢ်မုၢ်လၢ်အပူၤလဲၣ်, ကဲကဲ တၢ်မုၢ်လၢ်ဒုတဟါမၢ်မး နာ်က့အဝဲဟ့ၣ်ဝဲအိၣ်မး, တၢ်မုၢ်လၢ်ဒုတဟါမၢ်, နာ်က့အိၣ်ဘၣ်မုၢ်က သရၣ်တဲဝဲအိၣ်ဘၣ်, တဟါမၢ်ဘၣ် နာ်က့လၢ အတဲဝဲဒၣ်အိၣ် ဘၣ်လဲၤဆူညါ တမ့ၢ်ဘၣ်, ကဲ ဘၣ်လဲၤဆူညါ ကဲဟီၣ်ကဲတၢ်အဂၤလၢနတိၢ်န့ၣ်ဧါ. တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်န့ၣ် တၢ်ဆီၣ်အ့ၣ်လီၤပတၢ်ဒ်တမ့ၢ်ဘၣ်. ဆဲရူစးကီး, ဆဲရူစးကီး. တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ် ဒီးတၢ်ဆီၣ်အ့ၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. လံာ်စီဆှံတဲလဲၣ်. ခံကရံၣ်သူးအဆၢဒိၣ် 4 အဆၢဖိ 8. ကဲ, သုနုာ်န့ၣ်ဧါ. ကဲ, ဖိဒိၣ်မုၣ်, ဖိဒိၣ်မုၣ်နံၤကမှံကမှံတဟါညါအံၤဝဲဒၣ်, ကဲ, တဟါညါအံၤန့ၣ် သရၣ်လုၢ်ဒိၣ်အတၢ်ဟ့ၣ်ခီဟ့ၣ်နီၤအကျါ, တၢ်လၢနုာ်လၢနပူၤလၢ နမ့ၢ်တသးပ့ၤနီၣ်ကဲထီၣ် တၢ်လဲၤကျဲခီၣ်တဃာ်ဆူညါ တၢ်လၢနုာ်လၢနပူၤတခါ တဲ နယူၤမ့ၢ်တသ့န့ၣ် ဃ့ၢ်, နဃ့ၢ်မ့ၢ်တန့ၣ်န့ၣ် နတဲယၤဒ်ယဲနာ်က့ ယယူၤတသ့ဘၣ်ကွၢ်, ယူၤမ့ၢ်တသ့န့ၣ်ဘၣ်မလဲၣ်, ဟး, ယူၤမ့ၢ်တသ့ဘၣ်တၢ်ဟးလၢ်, တၢ်ပကလီၤတဲာ်လၢဃီဖီခိၣ်, ယူၤမ့ၢ်တသ့ဘၣ်မလဲၣ်, နဘၣ်ဃ့ၢ်, ဘၣ်ဃ့ၢ်, နဃ့ၢ်မ့ၢ်တသ့နဘၣ်ဟး, ဃ့ၢ်မ့ၢ်တသ့နဘၣ်ဟး, နဟးမ့ၢ်တသ့န့ၣ် နဘၣ်စွါ, နစွါမ့ၢ်တသ့ဧါ နစွါမ့ၢ်တသ့န့ၣ် တၢ်တဘၣ်. ကဲ, အန့ၣ်န့ၣ်မတၤတဲလဲၣ် တဲဝဲဒၣ်, Martin Luther, ဒီး Martin Luther, ကဲအသီခံဂၤန့ၣ်, ဆူအီၤလွံၢ်မျိုးညါန့ၣ် လွံၢ်ဖျၢၣ်ညါန့ၣ်, ကဲ, ပှၤခံဂၤရွှေ့တစဲးဖိ, ကဲအသီခံဂၤ တဲသုတဲဆိ သုတတဲဆိ အတဲသံဒၣ်လဲာ် ဟဲဒီး, အိၣ်ဒံးဧါ, ဟဲမီၤဆူလွံၢ်ဂၤညါန့ၣ် ကဲ, မဟါကယဲသဘောကျဆိနီၢ်နီၢ် ဟဲက့ၤလီၤဒီးဆိနီၢ်နီၢ် ဟဲ, ဆိနီၢ်နီၢ်ဝဲဖျဲး အဝဲနစံၣ်တဲၤတဲလီၤဒၣ်ထးမၤအါထီၣ်နၤလၢဘၣ်တိၢ်န့ၣ် တဟါညါနကတိၢ်ဒံးပှၤတၢ်မနုၤလဲၣ် ဟဲ, ဆိနီၢ်ဟဲ, ဟဲလီၤဆိနီၢ်ဟဲ, ဆိနီၢ်နီၢ်ယဲ တၢ်မုၢ်လၢ်, ဟဲ, ယကွၢ်သုဖျါ သုဆိသု, ကဲဆိနီၢ်ဟဲ, ကဲတၢ်မုၢ်လၢ်ဟဲ, ဟဲလီၤဟဲလီၤ, ကဲ, တၢ်ဘျုးန့ၣ်, နမ့ၢ်နသးဒ်စဲးန့ၣ်, နတၢ်တိာ်ပာ်လၢတၢ်အိၣ်မူခါဆူညါန့ၣ် နတိာ်ပာ်လၢနကဲထီၣ်တၢ်မနုၤလဲၣ်. တၢ်တိာ်ပာ်အိၣ်ပီၢ် တခါ, မၤအီၤလီၤတခါ ခဲနကကဲထီၣ် ဟိုမရောက်ဒီမရောက်, ညၣ်သွံၣ်ကဲလိာ်မၤတခါလီၤ. ကဲတၢ်ဖိသရၣ်, တၢ်ဖိသရၣ်, န့ၣ်ဒ်န့ၣ်ကနၣ်လီၤ, လၢခံလၢလာ်ဒ်န့ၣ် တခီပှၤကရူၢ်တၢ်ဖိသရၣ်ခဲအံၤတဂၤ, ကဲ တဟါညါအံၤ တၢ်ဖိသရၣ်ဧၢ, တဟါညါအံၤ သရၣ် Doctor လုၢ်ဒိၣ်အတၢ်သိၣ်လိအဖီခိၣ်န့ၣ် တၢ်လၢ တၢ်ဖိသရၣ်မၤန့ၢ်နါတဲပှၤတဆံးအဒိရၣ် တၢ်ဖိသရၣ်န့ၣ်ကဘၣ်အိၣ်လၢမဲာ်ညါ ကဘၣ်ကွၢ်လီၤက့ၤဘၣ်, မၤတမံၤ, ဒီးတၢ်ဖိသရၣ်ဒီး, တၢ်ဖိသရၣ်တီတဘၣ်ဒ်ကသ့ၣ်အန့ၣ် တၢ်ဖိသရၣ်ဒ်, မၤ, တဟါညါနနၢ်ဟူဒ်စီဆှံဆၢထဲလဲၣ်. ခံကရံၣ်သူး ဆၢဒိၣ် 4 ဆၢဖိ 8, ခံကရံၣ်သူး ဆၢဒိၣ် 4 ဆၢဖိ 8, ကတဲမး, ရူတဘၣ်, မ့ၢ်တဲဝဲတၢ်မနုၤလဲၣ်ဒီးတဲတၢ်မနုၤလဲၣ်, မၤတမံၤကနၣ်လံ, မၤတမံၤကနၣ်, အဲၣ်ဒိးတဲတၢ်မနုၤကွၢ်, တဟါညါလၢသရၣ်တၢ်စံၣ်တဲၤတဲလီၤ တၢ်ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဘါတၢ်လၢနမၤန့ၢ်တဘီ မၤန့ၢ်လံာ်စီဆှံတဖျၢၣ်, လံာ်စီဆှံတဖျၢၣ်, ရူမၤတဘၣ်, ရူတဘၣ်, လၢနမၤန့ၢ်အလီၢ်နရူတဘၣ်လီၤ ပဘၣ်တဲလီၤ, မ့ၢ်တခါခါလၢအိၣ်ဒံးလၢနပူၤ, အိၣ်လံာ်စီဆှံ ခံကရံၣ်သူး ဆၢဒိၣ် 4 ဆၢဖိ 8, အိၣ်လီၤနပူၤန့ၣ်တခါ, လၢတၢ်ဖိသရၣ်ဒ်စါဒ်ဝဲနာ်က့ ဘၣ်ကွၢ်လိအတဘၣ်ကွၢ်လိအတဲတဘၣ်လဲၣ်, အိၣ်ကိးညါဒ်န့ၣ် ခံကရံၣ်သူး ဆၢဒိၣ် 4 ဆၢ အန့ၣ်အီၤဘၣ်အီၤ, ခံကရံၣ်သူး ဆၢဒိၣ် 4 ဆၢဖိ 8 မ့ၢ်ကစီဒီး, မ့ၢ်, မ့ၢ်လီၤတံၢ်လၢဝံၤလီၤ, ကဲ ဟဲလၢန့ၣ်တဂၤအံၤ, အအံၤတဂၤဒ်ဘၣ်ကွၢ်လိတၢ်လၢအိၣ်အါမး, နနၤဒ် မ့ၢ်ဒိၣ်ဒီးန့ၣ်ကမၤမနုၤလဲၣ် မၤလၢမး, တိလၢမဲာ်ညါ, ဒ်နတၢ်မၤမနုၤလဲၣ် တၢ်ဖံးနီၣ်မၤကဒီးလံနတဲမနုၤလဲၣ်, နမၤတဘိ, မ့ၢ်ဒိၣ်နမၤ တၢ်ဖိသရၣ်မုၢ်လၢ်, တၢ်ဖိသရၣ်ကဒီးဧါ, ကဲ, တဟါညါအံၤ သရၣ်လုၢ်ဒိၣ် အတၢ်ဟ့ၣ်ခီဟ့ၣ်နီၤအကျါန့ၣ် တၢ်လၢနတိၢ်န့ၢ်အီၤ ဒီးတၢ်လၢနကစိာ်မူစိာ်ထီဆူညါလၢနမ့ၢ်က့ၤနာ်က့ ကကဲထီၣ်တၢ်ဂံၢ်တၢ်ဘါန့ၣ် တၢ်မနုၤလဲၣ်. နမိၢ်ကွၢ်နၤလၢ line ဖီခိၣ် မၤနမိၢ်မဲာ်ဆှး မၤ, မၤ, ကမၤမး, မၤယံာ်ဧါ, မၤ, ကတံာ်တဲတမၤမး, ကတဲ, နနၢ်ဟူမးဘၣ်တညါ ဒီးသရၣ်လုၢ်ဒိၣ်, ဘၣ်တဲမးသရၣ်လုၢ်ဒိၣ်က့ၤစံၣ်တဲၤတဲလီၤလၢအစးဟးသနာ်က့, ကတၢ်လၢအနုာ်လၢနနၢ်ပူၤတဖျၢၣ်ဖျၢၣ်, တနုာ်နီတဖျၢၣ်, နုာ်လၢတၢ်ချၢ, အီနုာ်လၢတၢ်ချၢ, မ့ၢ်စံဒ်န့ၣ်, ပဘၣ်မၤဒ်လဲၣ်. စီၤဒၤနံးယ့လးလၢတၢ်ဘူၣ်တၢ်ဘါအစးတုၤလၢကတၢၢ်တၢ်လၢနနုာ်လၢနပူၤတခါ ထါသးဝံၣ်အခိၣ်တီထဲလဲၣ်. 48, နသးဝံၣ်စ့ၢ် သးဝံၣ်အီၤတဘၣ်နီတမံၤ အဝဲကနၣ်တလၢ ယွၤလၢပှဲၤဒီးအစိကမီၤ ကလံၤမုၢ်မးအတၢ် ဆဲးသးမး မၤတကတၢၢ်တကျိၤဒံး န့ၣ်လီၤထဲန့ၣ် ဒီး ကဲ ဒ်လဲၣ်ဒ်လဲၣ် ပကဒဲဆိၣ်ဂ့ၤဘၣ်ပသူၣ်စၢ်သးဘၣ် မုၢ်တနံၤပဝဲသ့ၣ်တဖၣ်ကမ့ၢ်ခိၣ်နၢ်နၤဧၢ, အဝဲသ့ၣ်တဖၣ် နာ်က့တၢ်အိၣ်ဖှိၣ်သရၣ်ဒုးကဘၣ်မၤအါထီၣ်လံာ်စီဆှံဆၢတစဲး, နလီၤလီၤလံာ်စီဆှံတဆၢဒီး နကကဲ ဖဲကညးလၢ Doctor လံၤဒိၣ်အဝဲဒၣ်ကဟ့ၣ် ဖိလံၤသ့ၣ်တဖၣ်လၢတနံၤအံၤ အတၢ်ဟ့ၣ်ခီဟ့ၣ်နီၤအဖီခိၣ် ဒီးပနာ်လၢအဖိသ့ၣ်တဖၣ်ဒ်တနီၤမၤန့ၢ်အါ, တနီၤမၤန့ၢ်ဝဲဒၣ်စှၤလီၤ. ပဒဲဆိၣ်ဂ့ၤဘၣ်ဖိဆံးသ့ၣ်တဖၣ်န့ၣ်တက့ၢ်. ပဃ့ဘါထုကဖၣ်. စံးဘျုးစံးထီၣ်ပတြၢၤက့ၤနၤ သ့တၢ်လၢာ်တၢ်အဲၣ်ပၢ်ယွၤဧၢ, တၢ်ဘျုးဒိၣ်နီၢ်မးလၢတၢ်ခဲလၢာ်အဖီခိၣ်လၢကစၢ်ယွၤမၤဘၣ်ပဝဲသ့ၣ်တဖၣ်လၢမုၢ်တနံၤညါအံၤ, စးထီၣ်လၢဂီၤဒီးတုၤလၢဟါကတီၢ်ဒီးနၣ်ရံၣ်ခဲအံၤ, ပဘူၣ်ဘါမၤလၤကပီၤဘၣ်ကစၢ်ယွၤပှဲၤဒီး တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ ဒီးယွၤအလၤကပီၤလၢအိၣ်ဖျါထီၣ်ဝဲဒၣ် လၢမုၢ်တနံၤညါအံၤ, ဒီးပဒိးန့ၢ်ဘၣ်စ့ၢ်ကီးဝဲဒၣ် နီၢ်သးအတၢ်ဂံၢ်တၢ်ဘါ စးထီၣ်လၢဂီၤကတီၢ်, ဒီးလၢမုၢ်ထူၣ်, ဒီးလၢဟါကတီၢ်, ပစံးဘျုးကစၢ်ယွၤဒိၣ်နီၢ်မးလၢသးဒီဖျၢၣ်ညါ, ဒီးတကးဒံးဘၣ်လၢတဟါမုၢ်ညါအံၤလီၤ. ပသ့ၣ်ညါဘၣ်ဝဲဒၣ် ဒ်မ့ၢ်ဝဲဒၣ် သးစၢ်အတၢ်ဘူၣ်တၢ်ဘါအသိးန့ၣ် ပထံၣ်ဘၣ်ဝဲဒၣ်ပပုၢ်သူၣ်ဘီၣ်သးစၢ်သ့ၣ်တဖၣ် လၢဟဲဒီးပာ်ဖှိၣ်ထီၣ်သးလၢသရိာ်ပူၤ လၢတၢ်စံးဘျုးမၤလၤကပီၤက့ၤကစၢ်ယွၤလၢအတၢ်အိၣ်မူပူၤ ဒ်တၢ်လၢ်ဖိလၢအိၣ်ဒီးအဝဲသ့ၣ်တဖၣ်, ဒီးတကးဒံးဘၣ် ဟ့ၣ်ထီၣ်စ့ၢ်ကီးဝဲဒၣ်အကလုၢ်ဖိ လၢအမုာ်လၢမုၢ်တဟါညါအံၤ ပထံၣ်ဘၣ်မ့ၢ်ဝဲဒၣ်တၢ်သးခုဖးဒိၣ်, ဒီးတကးဒံးဘၣ်န့ၣ် ပနၢ်ဟူဘၣ်စ့ၢ်ကီး ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီလၢအသီၣ်ထီၣ် ဒီးဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်, ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်လၢတဟါမုၢ်ညါအံၤလီၤ. ပမ့ၢ်ဘၣ်ကွၢ်ဝဲဒၣ်တၢ်အကတီၢ် လၢပလဲၤခီဖျိဘၣ်ပဝဲလၢတၢ်ကီတၢ်ခဲ တၢ်ဆီၣ်အံၣ်ပဝဲသ့ၣ်တဖၣ်အိၣ်ဝဲဒၣ်အါမးလၢကျဲအါဘိ ဘၣ်ဆၣ်သနာ်က့ ပတၢ်မုၢ်လၢ်န့ၣ်တဟါမၢ်ဘၣ်ခီဖျိပအိၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အပူၤ, ဒီးတကးဒံးဘၣ်လၢတဟါမုၢ်ညါအံၤစ့ၢ်ကီးလီၤ. မ့ၢ်စ့ၢ်ကီးဝဲဒၣ်တၢ်အကတီၢ်လၢပထံၣ်ဘၣ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်ဟ့ၣ်ထီၣ်ဝဲဒၣ် တၢ်လၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲ, ဒီးတၢ်လၢအဝဲသ့ၣ်တဖၣ်နၢ်ဟူဘၣ်ဝဲ, ဒီးကဲထီၣ်ဘၣ်ဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်တဖၣ်, ဒီးပနာ်သပှၢ်ကတၢၢ်လၢအဝဲသ့ၣ်တဖၣ်စ့ၢ်ကီးန့ၣ် ကစိာ်မူစိာ်ဂဲၤလၢအတၢ်အိၣ်မူတၢ်ဒိၣ်ထီၣ်ခါဆူမဲာ်ညါ ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ဒီးပဆၢဂ့ၤဆၢဝါဘၣ်ဝဲဒၣ် အဝဲသ့ၣ်တဖၣ် လၢအဝဲသ့ၣ်တဖၣ်အတၢ်အိၣ်မူအတၢ်ဒိၣ်ထီၣ်ခါဆူမဲာ်ညါ, ဒ်အမ့ၢ်ဝဲဒၣ် ခ့ခါသူၣ်ဘီၣ်သးစၢ်သ့ၣ်တဖၣ် လၢပထံၣ်ဖျါအီၤ ဒီးလီၤအဲၣ်လီၤကွံဝဲဒၣ်လၢယွၤဒီးပှၤကညီအမဲာ်ညါအသိးန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်အၢ ဒီးမၤတၢ်ဂ့ၤ, ဒီးဒံးပူၤဖျဲးဘၣ်အဝဲသ့ၣ်တဖၣ်ဒီး မုၣ်ကီၤလံၢ်တၢ်လ့ပစီ တၢ်ကွဲန့ၢ်လွဲန့ၢ်အကလုာ်ကလုာ်လၢ အထုးကထုးလီၤရၢၢ်လီၤစၢၤအဝဲသ့ၣ်တဖၣ်အတၢ်အိၣ်မူ, ဒီးကစၢ်ယွၤကအိၣ်ပိာ်ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး တဂၤလၢအလီၢ်ကျဲသနၢၣ်ဒၣ်ဝဲ, ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လီၤ. တနီၤလၢတၢ်ဖံးတၢ်မၤ လၢတၢ်လီၢ်ယံၤပူၤ ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်တြီမၤတံာ်တာ် ဒီးကပူၤဖျဲးဒီးတၢ်တတၢတနၢ မုၣ်ကီၤလံၢ်တၢ်လ့ပစီ တၢ်ကွဲန့ၢ်လွဲန့ၢ်သ့ၣ်တဖၣ် အဝဲသ့ၣ်တဖၣ်ကမၤနၢၤကွံာ်ဝဲဒၣ်လၢ ကစၢ်ယွၤအဂံၢ်အဘါ, ဒီးပဆၢဂ့ၤဆၢဝါဘၣ်စ့ၢ်ကီးလၢ ပပုၢ်တနီၤ လၢအဝဲသ့ၣ်တဖၣ်အိၣ်ဝဲဒၣ်လၢတၢ်မၤလိမၤဒိးအကတီၢ် လၢဒီတနံၣ်ကျၢၤကစၢ်ယွၤအိၣ်ဒီးအဝဲသ့ၣ်တဖၣ်ဝံၤအလီၢ်ခံန့ၣ် ကအိၣ်စ့ၢ်ကီးဝဲဒၣ် ဒီးတၢ်ဟ့ၣ်ထီၣ်က့ၤဝဲဒၣ်တၢ်စံးဆၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် ဒ်အဝဲသ့ၣ်တဖၣ်ဟ့ၣ်လီၤတ့ၢ်လံအသးလၢဒီတနံၣ်ကျၢၤလၢတၢ်မၤလိမၤဒိး ဒီးတုၤမ့ၢ်အကတီၢ်ဘၣ်ဒီး အဝဲသ့ၣ်တဖၣ်ကက့ၤစံးဆၢဘၣ်ဝဲဒၣ်တၢ်အဂ့ၤကတၢၢ် ဒီးကမၤနၢၤကွံာ်ဝဲဒၣ် အတီၤတတီၤဘၣ်တတီၤ ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ဒီးပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် ပှၤလၢအဘၣ်ထွဲဒီးမိၢ်ပၢ် ဒီပုၢ်ဝဲၢ်ကိးဒံနီၢ်ဂၤဒဲးစ့ၢ်ကီး ယွၤအတၢ်ဆိၣ်ဂ့ၤတမံၤဃီန့ၣ် ကလီၤဘၣ်စ့ၢ်ကီးလၢအဝဲသ့ၣ်တဖၣ်အလိၤ, ဒီးဆိၣ်ဂ့ၤဘၣ်စ့ၢ်ကီး သရၣ်သမါလၢဟံးစုနဲၣ်ကျဲအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ယွၤကဆိၣ်ဂ့ၤ ဒီးဟ့ၣ်အဝဲသ့ၣ်တဖၣ် တၢ်ဂံၢ်တၢ်ဘါ တၢ်ကူၣ်သ့ဖးဘၣ်လၢဟဲခီဖျိအသးလၢကစၢ်ယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤလီၤ. မ့ၢ်မိၢ်ခရံာ်တၢ်အိၣ်ဖှိၣ်တဖုလၢကဲထီၣ်ဒိထီၣ်ထီ လၢတၢ်လီၢ်အါပူၤအါတီၤလီၤ. တကးဒံးဘၣ်န့ၣ် ပထံၣ်သ့ၣ်ညါဘၣ်စ့ၢ်ကီးဝဲဒၣ်လၢနီၢ်သးတကပၤစ့ၢ်ကီး ဒိၣ်ထီၣ်ထီထီၣ်ဝဲဒၣ်, ဒီးပထံၣ်သ့ၣ်ညါဘၣ်စ့ၢ်ကီးလီၤ ပပၢ်သရၣ်ဒိၣ်လၢဟ့ၣ်လီၤအသးစ့ၢ်ကီး ကစၢ်ယွၤကဆိၣ်ဂ့ၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ဖးဘၣ်လၢဟဲခီဖျိအသးလၢနၤ, ဒီးတကးဒံးဘၣ် တၢ်လၢအဝဲကူၣ်ထီၣ်ဖံးမၤဝဲတမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲ, ဒီးလၢယွၤအတၢ်သးခုကစီၣ်အတၢ်ဖံးတၢ်မၤန့ၣ် ကမၤဘၣ်တုၤတၢ်လၢထီၣ်ပှဲၤထီၣ်တစု, ဒီးပဆၢဂ့ၤဆၢဝါဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ မၤသးဘိ ဒီးဖိမုၣ်ဖိခွါလၢဘၣ်ထွဲဒီးအီၤစ့ၢ်ကီး ယွၤအတၢ်ဆိၣ်ဂ့ၤထူးတီၤန့ၣ်ကလီၤဘၣ်ဝဲဒၣ်လၢအဝဲသ့ၣ်တဖၣ်အလိၤ, ဃုာ်ဒီးပှၤလၢအမၤသကိးတၢ် သးစၢ်တၢ်အိၣ်ဖှိၣ်သရၣ် ပဝဲၢ်အနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ် အဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိလၢယွၤအတၢ်သးခုကစီၣ် ကပှဲၤဒီးတၢ်သးခုလၢယွၤအတၢ်သးခုကစီၣ်အတၢ်ဖံးတၢ်မၤအပူၤ တၢ်တိာ်တၢ်မုၢ်လၢ် ကစၢ်ယွၤကမၤလၢပှဲၤန့ၢ်ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်စ့ၢ်ကီး တၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး လၢတၢ်လီၢ်တပူၤဘၣ်တ ပူၤလၢအဝဲသ့ၣ်တဖၣ်အိၣ်ဆိးဝဲန့ၣ် ယွၤအတၢ်ဆိၣ်ဂ့ၤထူးထီၣ်န့ၣ် ကလီၤဘၣ်ဝဲဒၣ်လၢအဝဲသ့ၣ်တဖၣ်အလိၤ, ဒီးဆိၣ်ဂ့ၤဘၣ်စ့ၢ်ကီးလၢ တၢ်လီၢ်လၢ မိၢ်ခရံာ်တၢ်အိၣ်ဖှိၣ် ပသ့ၣ်ညါဘၣ်ဝဲဒၣ်လၢ ပှၤလၢဟဲအိၣ်ဟဲဆိး ခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပဘၣ်သုးလီၢ်သုးကျဲ ဒီးပဟဲအိၣ်ဝဲဒၣ်လၢဖဲအံၤစ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပကမၤလိဟံးန့ၢ်တၢ်အဂ့ၤကတၢၢ်, ဒီးပကဒိၣ်ထီၣ်ဝဲဒၣ်လၢနီၢ်သးအတၢ်ဒိၣ်ထီၣ်, ဒီးတကးဒံးဘၣ်မုၢ်တနံၤတုၤမ့ၢ်ပက့ၤဘၣ်ဝဲဒၣ်လၢပတၢ်အိၣ်တၢ်ဆိးအလီၢ်န့ၣ် ကမ့ၢ်တၢ်လၢအကဲဘျုးကဲဖှိၣ်ဝဲ, ဒီးကမ့ၢ်တၢ်လၢ ကဲထီၣ်ဝဲဒၣ်တၢ်ဆိၣ်ဂ့ၤ လၢပတၢ်အိၣ်မူလၢပလဲၤခီဖျိဘၣ်ပဝဲ ဒီးပကက့ၤဟ့ၣ်ခီဟ့ၣ်နီၤဘၣ်အဂီၢ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ဒီးပဆၢဂ့ၤဆၢဝါဘၣ်စ့ၢ်ကီးလၢ တနွံညါအံၤ ဒ်အမ့ၢ်ဝဲဒၣ်ပကီၢ် ဝဲၤကျိၤလၢသးစၢ်အမုၢ်နံၤ, ဒီးပဆၢဂ့ၤဆၢဝါဘၣ်စ့ၢ်ကီးလၢ ပကီၢ် သးစၢ်ဝဲၤကျိၤပှၤနဲၣ်တၢ် ဒီးပှၤလၢအမၤသကိးတၢ် ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်အတၢ်ကူၣ်ထီၣ်ဖံးမၤတၢ်တမံၤလၢ်လၢ်န့ၣ် ကဘၣ်ဘျုးဘၣ်ဆိၣ်ဂ့ၤဝဲ, ဒီးတကးဒံးဘၣ် တၢ်လၢအဝဲသ့ၣ်တဖၣ်သုးကျဲၤကတဲာ်ကတီၤတၢ် လၢကဘၣ်ဖံးဘၣ်မၤတၢ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကအိၣ်ပိာ်ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးယွၤအတၢ်ဆိၣ်ဂ့ၤထူးထီၣ်န့ၣ် ကလီၤဘၣ်ဝဲဒၣ်လၢအဝဲသ့ၣ်တဖၣ်အလိၤ, ဒီးဆိၣ်ဂ့ၤဘၣ်စ့ၢ်ကီးပဝဲသ့ၣ်တဖၣ်လၢတဟါမုၢ်ညါအံၤလၢပဟဲပာ်ဖှိၣ်ထီၣ်သကိးပသး လၢတၢ်မၤလၤကပီၤကစၢ်ယွၤ ဒ်တၢ်ဆိၣ်ဂ့ၤလၢကလီၤဘၣ်ဝဲဒၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်အလိၤအသိးန့ၣ် ကလီၤဘၣ်စ့ၢ်ကီးဝဲဒၣ်ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢတၢ်အဲၣ်ဘၣ်ကစၢ်, ဒီးတၢ်ဟဲဒီးဟ့ၣ်ဝဲဒၣ်တၢ်ဆၢကတီၢ်လၢ တၢ်မၤလၤကပီၤက့ၤကစၢ်ယွၤလၢတဟါမုၢ်ညါအံၤ ပဝဲကိးဒံနီၢ်ဂၤဒဲးလၢပတၢ်အိၣ်မူပူၤန့ၣ် ပကပှဲၤဒီးယွၤအဘျုးယွၤတၢ်ဆိၣ်ဂ့ၤ, ပကအိၣ်မူမၤအဂ့ၤကတၢၢ်ဖဲလၢပအိၣ်မူအဆၢကတီၢ်, ဒီးပဆၢဂ့ၤဆၢဝါသကိးလိာ်ဘၣ်ပသး, ပဆၢဂ့ၤဘၣ်ပထံပကီၢ်, ပဆၢဂ့ၤဘၣ်စ့ၢ်ကီးပပှၤကလုာ် လၢခရံာ်မံၤပဃ့နၤ, ဒီးပစံးဘျုးနၤလီၤ တၢ်အဲၣ်ပပၢ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်လၢတၢ်ပှဲၤလၢဒုးလၢဒုးပှဲၤလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ဒ်ယ့ၣ်ၡူးဒိၣ်ထီၣ်လၢအနီၢ်ခိနီၢ်သးအသိး, တနံၤညါအံၤ ပဖိသးစၢ်သ့ၣ်တဖၣ် မုၢ်တနံၤလၢကမ့ၢ်ခါဆူညါအပှၤလုၢ်ဒိၣ်ပှ့ၤဒိၣ်လၢဖျိစိ, လၢဖျိထံဖျိကီၢ်, လၢကဲဘၣ်ပှၤခိၣ်ဒိၣ်နၢ်လဲၣ် ပှၤလုၢ်ဒိၣ်ပှ့ၤဒိၣ် ကဲဘၣ်ပှၤပၢထံပၢကီၢ်, ကဲဘၣ်ပှၤလၢဖံးတၢ်မၤတၢ်လၢတၢ်ဖံးတၢ်မၤဒိၣ်ထီ စိာ်တၢ်သးခုကစီၣ်သ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢ အဲၣ်ယွၤပျံၤယွၤ, ပဘိၣ်ဘံအီၤဒီးဘါထုကဖၣ်အံၤ ကလီၤဘၣ်လၢသူၣ်စၢ်သးဘီၣ်သ့ၣ်တဖၣ်လၢကိးဂၤဒဲး, ဒီးတဟါညါအံၤသရၣ်, သရၣ်မုၣ်လၢဟဲမၤသကိးတၢ်ဒီးဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါ, ပဝဲကစၢ်ပှၤကညီကိး ပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးပဒီပုၢ်ဝဲၢ်လၢဟဲဒီးဘူၣ်ထီၣ်ဘါထီၣ်သကိးကစၢ်ယွၤ လီၤဆီဒၣ်တၢ်လၢသးစၢ်တၢ်ဘူၣ်တၢ်ဘါမ့ၢ်ဂ့ၤ, လၢလ့တၢ်တၢ်ဘူၣ်တၢ်ဘါ, တဟါညါအံၤမ့ၢ်ဂ့ၤ ကိးဒံနီၢ်ဂၤဒဲးလၢဃုာ်ဒီးသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးပနဲၣ်ရွဲၣ်, ဃုာ်ဒီးသးစၢ်ခိၣ်နၢ်သ့ၣ်တဖၣ်, ဒီးတဟါညါယွၤပှၤမုၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီး တၢ်ရဲၣ်တၢ်ကျဲၤလၢသူၣ်စၢ်သးဘီၣ်သ့ၣ်တဖၣ် ကဖံးကမၤ ဒီးကၠိဖိတနီၤလၢတၢ်ဒိးစဲးလၢကဘၣ်နုာ်လီၤဝဲအလိၤ, ဒီးယွၤပှၤမုၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်တထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးတက့ၢ်. မၤစၢၤဒံတၢ်ဘျုး, မၤဖၠူမ့ၣ်တၢ်ဘျုး, ပတူတၢ်ဘျုး, မၤဖဲတၢ်ဘျုး. ခဲမုၢ်ဆ့ၣ်သးစၢ်သ့ၣ်တဖၣ် သုကဘၣ်ဟဲစ့ၢ်ကီးဒီး တၢ်သိၣ်လိလၢသးစၢ်ဂီၢ်ပာ်ဝဲဒၣ်.